ပစံးဘျုးဘၣ် ဖိမုၣ်ဖိခွါ စၢၤထွဲသီကိးဂၤဒဲး, ဃုာ်ဒီး ပသရၣ်ဒိၣ်လၢတၢ်တီခိၣ်ရိၣ်မဲ တၢ်ဘျုးဒိၣ်နီၢ်မးန့ၣ်လီၤ. ဒီးအခဲအံၤဒုန့ၣ် တချုးလၢ ပသးဝံၣ်ဒံး ပမီထိအတၢ်သးဝံၣ်ဒံးဘၣ်န့ၣ်ဒီး ပအဲၣ်ဒိးလဲၤဆိလၢပတၢ်အိၣ်ဖှိၣ် အတၢ်ရဲၣ်တၢ်ကျဲၤသ့ၣ်တဖၣ်လၢအဆိကတၢၢ်န့ၣ်လီၤ. တနံၤညါအံၤ ပအိၣ်ဒီး ပဒီပုၢ်ဝဲၢ်ခံဂၤ လၢအဝဲသ့ၣ်ဟံးန့ၢ်တၢ်ဒိးစံးဒိးဘျၢ လၢတဂီၤညါအံၤဝံၤလံ, ဒီးအခဲအံၤန့ၣ်အိၣ်ဒၣ်လၢ ဘၣ်ဟံးစုကွၢ်မဲာ်ဒီးတူၢ်လိာ် အဝဲသ့ၣ်ဒ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်အသိး, အဃိဒီး ဆၢကတီၢ်နၣ်ရံၣ်ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပတံၤသ့ၣ်ခိၣ်ဖံထူ လၢအမ့ၢ်ဝဲဒၣ် ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤတၢ အစုပူၤလၢလၢပှဲၤပှဲၤ လၢအတံၤအဝဲဒၣ်ကဟံးစုကွၢ်မဲာ်ဒီး တူၢ်လိာ်က့ၤ ပဒီပုၢ်ဝဲၢ်အသီခံဂၤ လၢကစၢ်ဆှၢလီၤန့ၢ်ပှၤ လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ဒီးမ့ၢ်ဝံၤဒီးကပိာ်ထွဲထီၣ်အခံလၢ ပတၢ်ဒုးသ့ၣ်ညါလိာ်သကိးပသး လၢကဘၣ်တၢ်တီခိၣ်ရိၣ်မဲန့ၢ်ပှၤလၢပသရၣ်ဒိၣ်န့ၣ်လီၤ. စံးဘျုးကစၢ်ယွၤအဘျုးအဖှိၣ်လီၤ. ကစၢ်ယွၤဟ့ၣ်ယၤတၢ်ခွဲးတၢ်ယာ် တၢ်ဆၢတၢ်ကတီၢ် လၢဘၣ်တူၢ်လိာ်က့ၤဖိခွါခံဂၤ ဒုးဒီးစံးဒီးဘျၢသး ဒီးကဒုးလီၤက့ၤဆူပတၢ်အိၣ်ဖှိၣ်အပူၤ, ယစံးဘျုးစံးဖှိၣ်ကစၢ်ယွၤ ဘျုးဖှိၣ်ဒိၣ်မးလၢတၢ်အိၣ်ဖှိၣ်ဖိခဲလၢာ်ကစၢ် လၢဟ့ၣ်ယၤတၢ်ခွဲးတၢ်ယာ်လၢယကဘၣ်တူၢ်လိာ်က့ၤ ဖိခွါခံဂၤန့ၣ်လီၤ. စံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. တနံၤညါအံၤဒီးပတၢ်အိၣ်ဖှိၣ်န့ၣ် အိၣ်ဖျဲၣ်ထီၣ်န့ၣ်ဒီးပှၤလၢ ပတၢ်အိၣ်ဖှိၣ်အဖိအသီခံဂၤလံ. အဃိန့ၣ်ဒီး ယကဟံးစုကွၢ်မဲာ်က့ၤအနၤလီၤ. တချုးလၢယဟံးစုကွၢ်မဲာ်ဘၣ်ဒီး ယကဆၢဂ့ၤဆၢဝါ အဝဲဒၣ်သ့ၣ်တဖၣ်လၢအတၢ်အိၣ်မူပူၤန့ၣ်လီၤ. ပဖိခံဂၤန့ၣ် မ့ၢ်ကွၢ်လၢအအိၣ်တၢ်လီၢ်ဃီဒီး ဖိခွါတဂၤဃီန့ၣ် အိၣ်ဝဲလၢ တၢ်ယၢ်အိၣ်တုၤလၢ 30 ဖဲန့ၣ်တပၤန့ၣ် တၢ်ပှ့ၤန့ၣ် အတထီၣ်တလီၤအိၣ်နီတဘျီ အိၣ်လီၤ 30 တခါလီၤ. အဝဲန့ၣ် အတၢ်လီၢ်ဝဲန့ၣ် အပှ့ၤတထီၣ်တလီၤနီတဘျီဘၣ်. အဃိန့ၣ် အဝဲအိၣ်လၢန့ၣ် ဒီးဖိခွါလၢန့ၣ်တဂၤဃီဒီး အိၣ်လၢထံယံၤကီၢ်ယီၢ်လီၤ. အိၣ်တၢ်လီၢ်ကျဲခီဒီး ယကိးဒီးတဘၣ်ဘၣ်ကစၢ်သ့ၣ်ညါ ဒီးပှၤအါဂၤဒီးသ့ၣ်ညါဝဲလီၤ. အိၣ်ထံယံၤကီၢ်ယီၢ် ကစၢ်ယွၤ အတၢ်သုးတၢ်ကျဲၤန့ၣ်သ့ဒိၣ်မး, အအိၣ်တၢ်လီၢ်ဖးယံၤဖးယီၤ ဟဲလၢပတၢ်အိၣ်ဖှိၣ် ဒီးဒိးဘျၢသး ဒီးကဲထီၣ်က့ၤပတၢ်အိၣ်ဖှိၣ်ဖိဖိလံၤ, ဆၢဂ့ၤဆၢဝါလၢတၢ်အိၣ်ဖှိၣ်ပူၤ, ပအိၣ်မူကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဒီးပဃ့ကညးစ့ၢ်ကီးလၢအဝဲဒၣ်သ့ၣ်တဖၣ် ဖဲလဲၤက့ၤတပူၤလၢ်လၢ် ကမ့ၢ်ဖိခွါလၢသ့ၣ်နီၣ်ထီၣ်က့ၤမိၢ်တၢ်အိၣ်ဖှိၣ်, ဒီး ကတိၤဟ့ၣ်ယူၢ်ဟ့ၣ်ခီလိာ်သး ဒီးမၤစၢၤလိာ်သး ဒုးသ့ၣ်ညါလိာ်သးလၢတၢ်အိၣ်မူတၢ်ဂ့ၢ်တၢ်ကျိၤ ဖဲလဲၤတပူၤလၢ်လၢ်ကမ့ၢ် ဖိလၢမုၢ်လၢ်တၢ်လၢကစၢ်ယွၤ ပာ်ဒိၣ်ကစၢ်ယွၤလၢတၢ်အိၣ်မူပူၤ ဒီးကသ့ၣ်နီၣ်မိၢ်အတၢ်အိၣ်ဖှိၣ်တဘိယူၢ်ဃီကသ့န့ၣ် မ့ၢ်ပတၢ်ဆၢဂ့ၤဆၢဝါ, မ့ၢ်ယတၢ်ဆၢဂ့ၤဆၢဝါ ဒီးယကဟ့ၣ်လီၤက့ၤလံာ်အံၤသးသးအစုပူၤန့ၣ်လီၤ. ပှၤခီၣ်ထံးတဂၤန့ၣ် ပစ့ဖး ခံဂၤတဂၤန့ၣ် စီၤယူဒၤလွဲ ပစံးဘျုးကစၢ်ယွၤဒိၣ်မး မုၢ်ကပပုၢ်ဒ့ခွါခံဂၤ လၢတနံၤညါအံၤ အဝဲသ့ၣ်အိၣ်ဒီး ဒိးန့ၢ်သူၣ်သီသးသီ ဒီးအလၢ်တူၢ်လိာ်ကစၢ်ခရံာ် လၢအကျါပပုၢ်ဒ့ခွါယူဒၤလွဲန့ၣ် အဝဲဒၣ်တနွံလၢကဟဲမုာ် 6 နံၣ် လၢမ့ၢ်ဝဲဒၣ် 16 သီဂီၤခီ 7 နၣ်ရံၣ် အဝဲသ့ၣ်ကအိၣ်ဒီးတၢ်ဒိးတ့ဒိးဖျီသးလၢယွၤဒီးပှၤကညီအမဲာ်ညါ လၢခရံာ်တၢ်အိၣ်ဖှိၣ်အံၤအပူၤန့ၣ်လီၤ. မ့ၢ်ပတၢ်ဘိးဘၣ်သ့ၣ်ညါ ဒီးအဝဲသ့ၣ်ဘၣ်မနုၤအဃိ ပဘၣ်လဲၤန့ၢ်အီၤခးသွဲၣ်သွဲၣ်ဖိလဲၣ်န့ၣ် မ့ၢ်လၢအဝဲဒိးန့ၢ်ဒၣ်အခွဲး 2 လါ လၢအဝဲတၢ်ဟဲက့ၤဟးလၢကီၢ်ပယီၤအပူၤအဃိန့ၣ်လီၤ. အဃိန့ၣ် ဖဲစးမံတတုၤလၢသုအိၣ်နာ်က့ ယ လၢဟံၣ်ဖိဃီဖိခၢၣ်စး ယကွဲးမုာ်ဆိဃာ် လၢသုကဟဲဒီးမၤလၤကပီၤစ့ၢ်ကီးန့ၣ်လီၤ. ဒီးတနံၤညါအံၤပသးခုလၢပအိၣ်ဒီး ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤလီၤ. ဒီးပဒီပုၢ်ဝဲၢ်လၢတဘူၣ်ထီၣ်ဘါထီၣ်ဘၣ်ယွၤကစၢ်ယွၤဒုးအိၣ်ပီလီၤ လၢတၢ်သုးလီၢ်သုးကျဲမ့ၢ်ဂ့ၤလီၤ. ဘၣ်ဆၣ်တနံၤညါအံၤပအဲၣ်ဒိးကွဲမုာ်ဝဲဒၣ် ပဒီပုၢ်ဝဲၢ်သ့ၣ်တဖၣ် လၢဟဲဒီးဘူၣ်သကိးဘါသကိးတၢ်ဒီးပှၤအဆိကတၢၢ် လၢပခရံာ်တၢ်အိၣ်ဖှိၣ်အပူၤ လၢအမ့ၢ်တၢ်အဆိကတၢၢ်တဘျီ လၢတၢ်ရ့လိာ်မုာ်လိာ်ဒီးပဝဲလၢအမ့ၢ်ဒၣ် ဒီပုၢ်ဝဲၢ်သ့ၣ်တဖၣ် ပကတူၢ်လိာ်ပသးလၢယအဲၣ်နၤလၢကစၢ်ခရံာ်တၢ်အဲၣ်န့ၣ်လီၤ. အဃိန့ၣ် ပဒီပုၢ်ဝဲၢ်လၢဟဲဘါဘှူးယွၤအဆိကတၢၢ် ဒီးဟဲတုၤဘှူးအဆိကတၢၢ်လၢသရိာ်စိမိၤအပူၤအံၤန့ၣ် ပဝံသးစူၤ ပာ်ဖျါထီၣ်သး ဟဲထီၣ်လၢတၢ်ဖီခိၣ်မ့ၢ်တဘူၣ်နာ်က့ ပာ်ဖျါထီၣ်သး မ့တမ့ၢ်ဆၢထၢၣ်လၢအလီၢ် လၢပဝဲသ့ၣ်တဖၣ်ပကတူၢ်လိာ် ဒီးပကဆၢဂ့ၤ ဒီးမၤသကိးတၢ်ဆူညါလၢတၢ်မၤသကိးအဂီၢ်န့ၣ်လီၤ. အမူကတၢၢ်ဒ်ပပုၢ်ဒ့ခွါယူဒၤလွဲဒ်မ့ၢ်ပှၤဆိကတၢၢ်ဘၣ် အဝဲဒ်ဟဲထီၣ်လၢတၢ်ဖီခိၣ် ဟဲထီၣ်ကဒီးတလီၤကွၢ် မတၤအိၣ်ဒ်လဲၣ် ပှၤလၢဟဲဘါယွၤအဆိကတၢၢ် အဆိကတၢၢ်လီၤ ဆီတံၢ်သီအိၣ်လၢယီၢ်အံၤ တဟဲဘူၣ်နီတဘျီဘၣ်န့ၣ် ဝံသးစူၤ လီၣ်ဖျါထီၣ်သုသးလၢပဝဲသ့ၣ်တဖၣ်ပကသ့ၣ်ညါလီၤပသး ဟဲထီၣ်ဒီး ပှၤလၢတမှံၤတပျီၤအိၣ်လၢအမဲာ်ညါသ့ၣ်တဖၣ်န့ၣ် ဝံသးစူၤ ယူၢ်ထီၣ်န့ၢ်အစု မ့ၢ်သိးပဝဲပကသ့ၣ်ညါဒီးပကရ့လိာ်ပသး ပသးတူၢ်လိာ်ဃီသု သုတအိၣ် ဒီးယကွၢ်တနီၤနီၤကဲကွၢ် နဲနတဲပၠးနတၢ်အိၣ်တၢ်ဆိးလီၢ်ဖိဆံးကိး ဒီးနတၢ် နမံၤဖိဆံးကိး ယမံၤမ့ၢ် ယူဒၤလွဲ ယအိၣ်လၢ Minnesota နမၤန့ၢ်အခွဲး နဲက့ၤဟးလၢတၢ်မနုၤအဂ့ၢ်လဲၣ်. ယက့ၤဟးလၢ ယကဒိးသ့ဒိးဘျီသး ရှဲလီၤ ခါပျးပျးလီၤ ဒီးယဟဲက့ၤ ခံလါတီၢ်ပူၤလီၤ ယက့ၤထီၣ် မ့ၢ်မ့ၢ်မ့ၢ် မ့ၢ်တၢ်ဘျုးဒိၣ်မးန့ၣ်လီၤ. ကဲ မတၤအိၣ်ဒ်လဲၣ် လၢရ့လိာ်မုာ်လိာ်သးဒီးပှၤအဆိကတၢၢ် သုဟဲဆၢထၢၣ်မ့ၢ် သုဟဲဘံမ့ၢ်တဘူၣ်ဆၢထၢၣ်စးလၢပကကွၢ်လီၤသုလၢ နတၢ်အိၣ်ဒ်လဲၣ် နတၢ်လီၢ်ခံ ဟဲထီၣ်လံခွါ နဟဲထီၣ်သ့ဧါ. ဝဲဘါသကိးယၤ international လီၤ. အအံၤပှၤအိၣ်လၢအမဲရကၤ ပှၤအိၣ်လၢ Canada ပှၤအိၣ်လၢ Europe တပၤစ့ၢ်ကီးအိၣ်ဝဲဒၣ် ဘါသကိးယၤကဲဒ်ခွါဟဲထီၣ် မတၤအိၣ်ဒ်လဲၣ်ဟ့ၣ် မတၤအိၣ်ဒ်လဲၣ် ပှၤလၢဟဲဘှီဆိကတၢၢ်က့ၤလီၤမး ကဲ သရၣ်မ့ၢ်ဒ့ခွါလဲၣ် နမံၤဒ်လဲၣ်. ယမ့ၢ်ဝဲဒၣ် Monday ယအိၣ်ဒၣ်လၢ ပထံၣ်ဖဲလီၤမး သနာ်က့ လဲၤဆီဟံၣ်ဆီဃီလၢမိၢ်ခံ ပအိၣ်လွဲၢ်ကီၢ်ဒီး ပဃ့ၢ်လၢတီၣ်ကံ မၤကခံသီန့ၣ် ပဟဲက့ၤတုၤလၢဝ့ၢ်တီအူ လၢဃုာ်ဒီးဟံၣ်ဖိဃီဖိ မ့ၢ်ခဲအံၤပအိၣ်လၢ Snake ဝဲန့ၣ် ပမၤတၢ်သးခုကစီၣ် ခဲအံၤ ယဝဲ အဝဲဟဲပှ့ၤကးဝဲဟံၣ်တဖျၢၣ်ဘၣ် မ့ၢ် မ့ၢ် ယမံၤမ့ၢ်လၢနီၢ်ထူထူဘၣ်. ယဟဲလၢ ဖးအၣ်တကီၢ် လၢလၢပှဲၤ ပနဲဒီက့ယွၤ ယဟဲ ဟးလိာ် ဟဲဟးလိာ်ကွဲမး ဟးလိာ်ကွဲလၢကစၢ်ယွၤအိၣ်ဒီးဂ့ၤလီၤ. ကဲမတၤအိၣ်ဒ်လဲၣ် ပှၤလၢဟဲဘှီဆိကတၢၢ် လၢအဆိကတၢၢ် လၢပကတူၢ်လိာ်သကိးအီၤန့ၣ် အလၢန့ၣ် ပမၤသရၣ်မဲာ်ဒီးလၢဖီခိၣ် ဟဲထီၣ် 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 ဝဲပဝဲတၢ်အိၣ်ဒၣ် ဒီပုၢ်ဝဲၢ်ကဒဲကဒဲခဲလၢာ်လီၤ. ဒီပုၢ်ဝဲၢ်ကဒဲကဒဲဒ်သိးသိးလၢပကရ့လိာ်မုာ်လိာ်သးခါဆူညါခဲကဲလီၤ. သုကတဲဒီးသရၣ်ဖဲဘါလၢနကၠိမး နတသ့ၣ်ညါပှၤခဲကဲ ဝဲဒ်ဒ်န့ၣ်ဒ်အဖံးတခါဘု ကဲဘၣ် မၤပူ ကဲဘၣ်ဘၣ် ယဲန့ၣ် ယအိၣ်လၢလ့သိးလီၤ. ဒီးယမံၤမံၤဝဲဒၣ်နီၢ်ခူခူလီၤ. ဒီးအပၢ်န့ၣ် သရၣ်ညိထူမး ဟဲဘါသ့ၣ်ထီဘိထီဘိလီၤ. ယဟံၣ်အိၣ်ဒၣ်ဖဲန့ၣ်လီၤမး, ဖဲကျဲကပၤဖဲန့ၣ်လီၤ. တၢ်ဘျုးလီၤ. ယဖိမုၣ်ဟဲကစီၤလၢ ဟဲထီၣ်တဘူၣ်ဘၣ်သရၣ်. အဝဲတဲပကူကျိာ်န့ၣ် တဘၣ်ဘၣ်မး. တဲဖဲနတဲဘၣ်လၢန့ၣ် ဘှဲသရၣ်ဖဲကထၢၣ်စလ့န့ၣ်ဘၣ်. ကဲထီၣ်ဖိ ပသးခုဒိၣ်မးလီၤ သုပၢ်ဒ်န့ၣ် ပဝဲဒုးပသးခုဒိၣ်မးလၢသုစ့ၢ်ကီးန့ၣ်လီၤ. တဲစးဖဲနတဲဘၣ်ဖိ ပဝဲပအိၣ်ဒီးသရၣ်စလ့တမျိုးစုံလီၤ. ကျမနာမည်က နော်မူရီဝါ ဖြစ်ပါတယ်။ အသ့နီၣ်အဝဲ ကဲကဲကဲဘၣ် ကဲကဲဘၣ် ကဲသရၣ်ဒိၣ်စၢ်, ဟ့ၣ်က့ၤတံၤအဖိ သရၣ်ဒိၣ်စၢ်, အဝဲဒၣ်ပှၤသ့ၣ်ညါခဲလၢာ်လီၤ. ဘၣ်ဆၣ်တနံၤအံၤမ့ၢ်ဒၣ်ပပှၤတမှံၤ လၢကဲဒၣ်အံၤခီအံၤနီၢ်ဘၣ်ကစၢ်ကထါဝဲစ့ၢ်ကီး ကတဲဝဲဒၣ် ဒီးမ့ၢ်ကရ့လိာ်မုာ်လိာ် တၢ်ဒီးပှၤအဒိၣ်ကတၢၢ် အဝဲဒၣ်ကမ့ၢ်ဆဲးကီးတဆံးတက့ၢ်. ယဒ်ပှၤသ့ၣ်ညါယၤ အါလံကစီဒီဘၣ်နီၤ, လၢ ယအိၣ်လၢလွံၢ်မံၤလၢ် အံၣ်မနူၤအ့လး ဘျၢထံခရံာ်ဖိတၢ်အိၣ်ဖှိၣ် ဘၣ်ဃးဒီး ဘှဲမိၢ်ပှၢ်န့ၣ်လီၤ. ယမံၤန့ၣ် စီၤစၢ်ကပီၤထူ, အခဲအံၤလၢ ခံနွံသၢနွံအတီၢ်ပူၤဒုး ပသုးကစီၣ်သးလၢလွံၢ်မံၤလၢ်လၢတၢ်ဒုးတၢ်ယၤအဃိဒီး အဲၣ်ဒိးယအိၣ်လၢ တီအူ မ့ၢ်ယညိၣ်ဖဲအံၤမ့ၢ်နီၤ, တၢ်ဆၢကတီၢ်တဂ့ၤဒံးအဃိဒီး ယက့ၤထီၣ်တသ့ဒံးဘၣ် တနံၤညါအံၤဒၣ် သရၣ်ကွဲမုာ်ယၤဒီး ယဟဲတုၤဖဲအံၤလီၤမ့ၢ် တၢ်ဘျုး. ကဲ ပဝဲသ့ၣ်တဖၣ် ပဝံသးစူၤဂဲၤဆၢထၢၣ်ကိးဂၤဒဲး ပကသးဝံၣ် ယအဲၣ်နၤလၢကစၢ်ခရံာ်တၢ်အဲၣ်. ကဲ ပဝဲသ့ၣ်တဖၣ် ယဲလၢကမျၢၢ်ကစၢ် ဒိးစဲးဝဲသ့ၣ်တၢ်ဘျုးကိးဂၤဒဲးလီၤ. တၢ်ဘျုးဘၣ် တၢ်ဘျုးဒိၣ်မးန့ၣ်လီၤ. ပက့ၤတၢ်ဆၢကတီၢ်လၢပဒ့ခွါပှၤပလီၢ်ဆ့ၣ်နီၤစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်သရၣ်ဒိၣ် ဒီးစံးဘျုးဘၣ်ပဒီပုၢ်ဒီဝဲၢ်ကိးဂၤဒဲး လၢမုၢ်တဂီၤအံၤ လၢတၢ်မၤသကိးတၢ် လၢတၢ်ဆၢဂ့ၤဆၢဝါလိာ်သကိးပသး ဒီးတၢ်ဒုးသ့ၣ်ညါလိာ်သကိးပသး တၢ်ရဲၣ်တၢ်ကျဲၤတဘျီအံၤန့ၣ်လီၤ. ဒီးတၢ်အဆိကတၢၢ်ဒုန့ၣ် ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. ဒီးတလါညါအံၤဒ်အမ့ၢ် ခရံာ်အိၣ်ဖျဲၣ်အလါအသိးန့ၣ်ဒီး ခရံာ်အိၣ်ဖျဲၣ် တၢ်သူၣ်ခုသးခု ဒီးတၢ်ဃူတၢ်ဖိး တၢ်မုာ်တၢ်ခုၣ်သ့ၣ်တဖၣ် ကလီၤဘၣ်လၢ ယွၤအပှၤဂီၢ်မုၢ် လၢဘူၣ်သကိးဘါသကိးတၢ်လၢသရိာ်စိမိၤအပူၤမ့ၢ်ဂ့ၤ, လၢပထံၣ်ဖျါလၢအိၣ်လၢ Zoom အပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤမ့ၢ်ဂ့ၤ, ဒီးပှၤတဂၤဒီးကိးဂၤဒဲးအလိၤထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဒီးထုကဖၣ်လၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးအခဲအံၤန့ၣ် ပဝဲယွၤအပှၤဂီၢ်မုၢ်ကိးဂၤဒဲး ပကဂဲၤဆၢထၢၣ်ဒီးသးဝံၣ် ပတၢ်တိာ်ထူတၢ်သးဝံၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ မ့ၢ်ဝံၤဒီး ယကဖးထီၣ်ယွၤအကလုၢ်ကထါတတီၤ ဒီးဘါထုကဖၣ်ကွဲမုာ်ကစၢ်ယွၤ မ့ၢ်ဝံၤဒီး ပကသးဝံၣ်ဆီၣ်ထွဲလၢ စီဆှံ စီဆှံ စီဆှံတၢ်သးဝံၣ်ဝံၤမး ပကဆ့ၣ်နီၤသကိးန့ၣ်တက့ၢ်. နဲဒၣ်ဘ့းသလ့ဃ့ၣ်ကီၢ်ယူဒၤဧၢ, နတမ့ၢ်တီနံတၢ်အဆံးကတၢၢ်လၢယူဒၤအခိၣ်တဖၣ်အကျါဘၣ်. အဂ့ၢ်ဒ်အံၤ, တၢ်အခိၣ်လၢအကကွၢ်ယပှၤဂီၢ်မုၢ်အံၣ်စရ့လးန့ၣ် ကဟဲထီၣ်လၢနပူၤလီၤ. ဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. ကစၢ်ဆှၢပှၤလၢသးသမူအတၢ်လဲၤ မုၢ်နံၤမုၢ်သီ တၢ်အိၣ်မူတၢ်လဲၤခီဖျိ တၢ်ဆၢကတီၢ်တကတီၢ်ဘၣ်တကတီၢ်အဖီခိၣ် ပအိၣ်မူလဲၤခီဖျိဘၣ် ပှဲၤဒီးယွၤအဘျုးအဖှိၣ်တၢ်ဆိၣ်ဂ့ၤလီၤ. ပတၢ်အိၣ်မူလၢအတပူၤဒီးယွၤအတၢ်ကတဲာ်ကတီၤန့ၣ် တအိၣ်နီတနံၤဘၣ်. အဃိဒီးတၢ်ဘျုးလီၤ. မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤဒီးဘၣ်တၢ်မၤလၤကပီၤအစိၤဃၣ်န့ၣ်တက့ၢ်. တနံၤအံၤပသးခုဒိၣ်မးလီၤ. လၢပအိၣ်ဘၣ်လၢကစၢ်အဂၢၢ် ဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ပအိၣ်ဒီးပဒီပုၢ်ဒီဝဲၢ်, ပအိၣ်ဒီးပခိၣ်ပနၢ်သရၣ်သရၣ်မုၣ် ယွၤအပှၤဂီၢ်မုၢ်အါမး လၢပပာ်ဖှိၣ်ထီၣ်ပသး လၢထံလီၢ်ကီၢ်ပူၤ ထံဆၢကီၢ်ဆၢ တုၤလီၤလၢ ထံကျၢကီၢ်ချၢ ထံဂုၤကီၢ်ဂၤသ့ၣ်တဖၣ်ဒၣ်လဲာ်အဃိဒီး တၢ်ဘျုးလီၤ. ပၢ်ဧၢ, တနံၤညါအံၤ နကကတိၤတၢ်ဒီးပှၤကိးဂၤဒဲး ဒ်နသးအိၣ်ကတိၤတၢ်အသိး, နကဒုးနၢ်ပၢၢ်ပှၤ နကလုၢ်ကထါတၢ်မ့ၢ်တၢ်တီစီဆှံသ့ၣ်တဖၣ် ဒီးအဒိၣ်ကတၢၢ် ပကတိၤန့ၢ်ဖံးဃာ် လၢပသးလၢာ်ဘၣ်အလိၤဒီး မူထွဲမၤထွဲတုၤတၢ်လၢတၢ်ပှဲၤတစုကန့ၢ်ကသ့အဂီၢ် ဆိၣ်ဂ့ၤဘၣ်တက့ၢ်. ဒ်န့ၣ်အသိး တၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆှၢထီၣ်တထံၣ်ဒီးကိးထံၣ်ဒဲး ကမ့ၢ်တၢ်ကိးသတြီထီၣ်, ဒီးကမ့ၢ်တၢ်သကွံာ်ကညးလၢအဘၣ်ကစၢ်အသး ဆိၣ်ဂ့ၤဘၣ်န့ၣ်တက့ၢ်. တၢ်စံးထီၣ်ပတြၢၤကစၢ်ယွၤ, ဒီးကယဲၢ်မ့ၢ်တၢ်လၢကသီၣ်ထီၣ်တမံၤလၢ်လၢ်အံၤန့ၣ် ကမ့ၢ်လၢကစၢ်အလၤကပီၤအဂီၢ်, ဒီးကနၢမူနၢဆှီဘၣ်ကစၢ်, ကမ့ၢ်တၢ်လုၢ်စံးထီၣ်ပတြၢၤကစၢ်ယွၤလၢဘၣ်ကစၢ်အသးနီၢ်နီၢ်မၤစၢၤတက့ၢ်. ပကွဲမုာ်ကစၢ်လီၤ. ကစၢ်ခဲလၢာ်အိၣ်ဆိးဒီးပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ ဒီးတကတီၢ်ညါ ဆိၣ်ဂ့ၤဒီးဆိးကါသုလၢ်, ကယဲၢ်မ့ၢ် စဲးဖီကဟၣ်တၢ်အပီးအလီ, မ့ၣ်အူ line connection သ့ၣ်တဖၣ်, ကမ့ၢ်တၢ်လၢဟဲခီဖျိအသးလၢကစၢ် လၢကစၢ်ကတဲာ်ကတီၤန့ၢ်ပှၤ လဲၤအသးလၢအဂ့ၢ်အဝီဘၣ်ဘျီးဘၣ်ဒါဘၣ်လီၢ်ဘၣ်စး, ဒီးကမ့ၢ်တၢ်အပီးအလီခဲလၢာ်လၢပာ်ဖျါထီၣ်ယွၤအလၤကပီၤ သးညီဒီးမၤစၢၤန့ၣ်တက့ၢ်. ပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ဒီးပၢဒီးပၢၤက့ၤပတၢ်အိၣ်မူ ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. တြူာ်ကွံာ်ညိကွံာ် ဒီးကွၢ်ကပၤတၢ်လၢပှဲၤတၢ်ဟံးစုဘါစၢ်လၢအိၣ်ဒီးပှၤ, တူၢ်လိာ်ဒိကနၣ်ပတၢ်ထုကဖၣ်, ဒီးဆိၣ်ဂ့ၤပှၤတဂၤဒီးကိးဂၤဒဲး လၢပပာ်ဖှိၣ်ထီၣ်ပသးလၢတၢ်သးတဖျၢၣ်ဃီအံၤ, ပဃ့သကွံာ်ညါကိးဒီးသးညီဆူကစၢ် ပဒိးသန့ၤခီဖျိထဲဒၣ်လၢခရံာ်မံၤအဃိလီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စီဆှံ, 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 သ့တၢ်လၢကစၢ်ယွၤ, တၢ်သးဝံၣ်အသီလၢဂီၢ် ကထီၣ်ဘၣ်ဆူနအိၣ်, စီဆှံ, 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 ပှၤကညီတၢ်သ့ယွၤ, လၢဂၤတဂၤဃီ တၢ်ဆိၣ်ဂ့ၤကစၢ်. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤန့ၣ် ကလဲၤဆူဖိသၣ်သနၢၣ်အတၢ်ရဲၣ်တၢ်ကျဲၤန့ၣ်လီၤ. တနံၤညါအံၤလၢဖိသၣ်သနၢၣ်န့ၣ်ဒီး ပှၤလၢကတဲန့ၢ်ပှၤတၢ်တဲမ့ၢ်ဝဲဒၣ် ပဖိမုၣ်နီၢ် Hillary စၢ်စဲးစၢ, ဒီးပှၤလၢကရူၢ်န့ၢ်ပှၤယွၤအကလုၢ်ကထါ လၢအမ့ၢ်လံာ်စီဆှံအဆၢသ့ၣ်တဖၣ်ဒုန့ၣ် မ့ၢ်ဝဲဒၣ်ပဖိမုၣ်နီၢ်စူစူဖီ, ဖိမုၣ်နီၢ်ဝါၡတံ, ဒီးပဖိမုၣ်နီၢ်အဲၣ်တၢ်မူ, ဖိမုၣ်နီၢ်ရှ့ရၤ, ဒီးပဖိမုၣ်နီၢ်အဲၣ်နီစၢ်မူသ့ၣ်တဖၣ်န့ၣ်လီၤ. ဒီးမ့ၢ်ဝံၤဒီးအဝဲသ့ၣ်ကပာ်ဖှိၣ်ဒီးရူၢ်သကိး လံာ်စီဆှံတဆၢ, ဒီးတၢ်သးဝံၣ်ပာ်ဖှိၣ်တယုၢ် ဝံၤအလီၢ်ခံန့ၣ် ပှၤလၢကဘါထုကဖၣ်ဆၢဂ့ၤဆၢဝါ မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်မူအဲၣ်ဖိန့ၣ်လီၤ. ခဲအံၤဖဲလီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢဖိသ့ၣ်တဖၣ်လၢကဟံးန့ၢ်ပှၤတၢ်ဆၢကတီၢ်အစုပူၤန့ၣ်လီၤ. တနွံအံၤ ဖိနီၢ်ကတၢၢ်တၢ်တဲခိၣ်တီမ့ၢ်ဝဲကၢၢ်တဂ့ၤ. တၢ်စံးဝဲတဘျီ ဖိဒံဖိအိၣ်တဒု, အဝဲန့ၣ်တနံၤတနံၤတမၤတၢ်နီတမံၤဘၣ်, အိၣ်ဒၣ်အီၣ်ဝံၤလံန့ၣ်လီၤ. အတံၤသကိးတဖၣ်တဲဘၣ်အီၤ, အတံၤသကိးတဖၣ်မ့ၢ်ကိးအီၤနာ်က့ အတကမၣ်ဝဲဘၣ်. ပှၤမ့ၢ်မၤတၢ်ဆၢကတီၢ်အဝဲတမၤဘၣ်. အဝဲကၢၢ်ဒိၣ်မးန့ၣ်လီၤ. ပှၤမ့ၢ်အီၣ်တၢ်ဆၢကတီၢ်နာ်က့ အဲၣ်ဒိးအီၣ်ဆိလၢပှၤအမဲာ်ညါန့ၣ်လီၤ. တဘျီန့ၣ် အဝဲကၢၢ်တုၤတၢ်ဒီးအတဒုးထံနီတဘျီဘၣ်, အိၣ်ဒၣ်လၢအုၣ်လၢသံထီဘိလီၤ. တဘျီန့ၣ် အတံၤသကိးတဖၣ်တဲဘၣ်အီၤ, ဒုးထံနလၢတမုာ်လၢၤဘၣ်, ဘၣ်ဆၣ်အတကမၣ်ဝဲဘၣ်. ယံာ်ထီၣ်ဒီးနအိၣ်ဒိၣ်ထီၣ်ဒိၣ်ထီၣ်ဖဲအဝဲမံအခါ အတံၤသကိးတဖၣ်ဆီၣ်ထီၣ်အီၤဝံၤလဲၤဒုးလူၤထံလၢထံကျိပူၤန့ၣ်လီၤ. ဖဲန့ၣ်အခါ ညၣ်တဖၣ်နၢဘၣ်ဝဲပဒဲဖိအဆိကတီၢ်, ညၣ်တဖၣ်သံဝဲအါအါကလဲာ်န့ၣ်လီၤ. ဒ်တၢ်တဲဖိအသိး, ပကၢၢ်န့ၣ်တဂ့ၤဘၣ်, တကဲဘျုးလၢပဂီၢ်, တကဲဘျုးစ့ၢ်ကီးလၢပှၤဂၤအဂီၢ်ဘၣ်. ပသုတပျဲတၢ်ကၢၢ်ဒိးပၢပှၤတဂ့ၤ. ဒ်လံာ်စီဆှံစံးဝဲ, ကတိၤဒိ ဆၢဒိၣ် 15 အဆၢဖိ 19, ပှၤကၢၢ်အကျဲန့ၣ်မၤသးဒ်ကရၢတၢ်ဆူၣ်အသိးန့ၣ်လီၤ. တၢ်ဘျုး. မုၢ်လၢ်တၢ်လၢယွၤတက့ၢ်. ပာ်ဆူၣ်မၤက့ၤ ဒီးမ်တုၤဆူၣ်ထီၣ်သးဘၣ်တက့ၢ်. ဒီးမုၢ်လၢ်တၢ်လၢယွၤတက့ၢ်. ထါစံးထီၣ်ပတြၢၤ 22 အဆၢဖိ 14. မးသဲ အဆၢဒိၣ် 5 အဆၢဖိ 8, ပှၤလၢအသးကဆှီတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ်ကထံၣ်ဘၣ်ယွၤလီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤ, ဒီးကန့ၢ်ဘၣ်တၢ်မူအထံအရူၢ်လီၤ. ယိၤဟၣ်အဆၢဒိၣ် 3 အဆၢဖိ 16. ထါစံးထီၣ်ပတြၢၤ 100 အဆၢဖိ 5, အဂ့ၢ်ဒ်အံၤ, ယွၤမ့ၢ်ဂ့ၤဝဲ, ဒီးဘျၢအဖှိၣ်ဝဲလီၤထူလီၤယိာ်, ဒီးတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. Therefore, if anyone is in Christ, he is a new creation. Old things have passed away. Behold, all things have become new. 2 Corinthians chapter 5, verse 17. ဃ့ဘါထုကဖၣ်ဆၢဂ့ၤဆၢဝါက့ၤ ဖိမုၣ်ဖိခွါသ့ၣ်တဖၣ်, ကစၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပတၢ်အိၣ်မူပူၤ ဒီးတနွံညါကစၢ်ယွၤဆှၢခီဖျိပှၤ, ပလဲၤခီဖျိပှဲၤမးဒီးကစၢ်ယွၤတၢ်ဘျုးတၢ်ဆိၣ်ဂ့ၤအဃိသတးန့ၣ် တၢ်ဘျုးဒိၣ်မးလီၤ. ဒီးတနံၤညါအံၤ ဒ်မ့ၢ်ဝဲဒၣ်ကစၢ်မုၢ်နံၤစီဆှံအသိး, ဒီးပဝဲနဖိမုၣ်ဖိခွါသ့ၣ်တဖၣ် ပာ်ဖှိၣ်ထီၣ်ပသး ဒီးပဟဲဘူၣ်ထီၣ်ဘါထီၣ်သကိးကစၢ်လၢကစၢ်တၢ်လုၢ်ဟံၣ်စီဆှံန့ၣ်လီၤ. ဒီးကတီၢ်နၣ်ရံၣ်စ့ၢ်ကီး မ့ၢ်ဝဲဒၣ်ဖိမုၣ်ဖိခွါသ့ၣ်တဖၣ် အတၢ်စံးထီၣ်ပတြၢၤကစၢ်ယွၤ ဒီးအတၢ်ဟ့ၣ်ထီၣ်ဝဲဒၣ်တၢ်လၤဖိလၢအိၣ်ဒီးအီၤသ့ၣ်တဖၣ်န့ၣ်လီၤ. ဒီးပသးအုးဆၢဂ့ၤဆၢဝါထုကဖၣ်က့ၤ ဖိမုၣ်ဖိခွါသ့ၣ်တဖၣ် လၢအဝဲသ့ၣ်အတၢ်အိၣ်မူတၢ်ဒိၣ်ထီၣ်ခါဆူညါ ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ နုာ်လီၤနၤလိၤ သူၣ်ဆးသးဆး အဲၣ်နၤပျံၤနၤပာ်ဒိၣ်နၤ ဒ်တၢ်သ့တၢ်လၢ်လၢအိၣ်ဒီးအီၤလံအသိးန့ၣ် ခါဆူညါကမ့ၢ်ဖိမုၣ်ဖိခွါသ့ၣ်တဖၣ်လၢဟ့ၣ်အါထီၣ် ဒ်တၢ်လၤဖိဒီးမၤလၤကပီၤအါထီၣ်ကစၢ်ယွၤလၢကစၢ်ယွၤ လၤကပီၤအဂီၢ်ကသ့ဝဲအီၤန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး သရၣ်သရၣ်မုၣ်သ့ၣ်တဖၣ်လၢတၢ်သိၣ်လိနဲၣ်ယုၤ ဟံးစုနဲၣ်ကျဲဒၣ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီး ဟ့ၣ်အီၤတၢ်ကူၣ်သ့ တၢ်သ့ၣ်ညါဟဲခီဖျိသးလၢကစၢ်အအိၣ်လၢလၢပှဲၤပှဲၤဒီး အဝဲသ့ၣ်တဖၣ်စ့ၢ်ကီး ကဟံးစုနဲၣ်ကျဲဘၣ်ဝဲဒၣ်ဖိမုၣ်ဖိခွါလၢကျဲ လၢအမ့ၢ်အတီကျဲလၢအဘၣ် ဒီးကဆှၢဘၣ်ဝဲဒၣ်ဖိမုၣ်ဖိခွါလၢကျဲ တီကျဲလိၤကသ့ဝဲအီၤန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီး ဖိဆံးလၢအိၣ်လၢမိၢ်ဟုလၢ်သ့ၣ်တဖၣ်စ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အကတီၢ်မ့ၢ်ဘၣ်ဒီး ကအိၣ်ဖျဲၣ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ် ဒီးကအိၣ်ဆူၣ်အိၣ်ချ့ပှဲၤပှဲၤဘၣ် သူၣ်ဖှံသးညီ ဒီး ကဒိၣ်ထီၣ်ဝဲဒၣ်လၢတၢ်အိၣ်မူပူၤစ့ၢ်ကီးန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤမၤစၢၤဘၣ်ဖိမုၣ်ဖိခွါ သရၣ်သမါကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပဒိးပၢဒိးအးလီၤပဖိမုၣ်ဖိခွါသ့ၣ်တဖၣ်လၢကစၢ်ယွၤအစုပူၤန့ၣ်လီၤ. လၢခရံာ်ပဃ့နၤလီၤ ပစံးဘျုးက့ၤနၤလီၤ တၢ်အဲၣ်ပၢ်ယွၤအိၣ်လၢမူခိၣ်, အၤမ့ၣ်. စံးဘျုးဘၣ်က့ၤ ပဖိမုၣ်ဖိခွါ ကိးဒ်နီၢ်ဂၤဒဲး, ဒီးသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး, လၢတနံၤညါအံၤ ဖိသၣ်သနၢၣ် တၢ်ရဲၣ်တၢ်ကျဲၤလၢတၢ်မၤသကိးတၢ်အဃိန့ၣ်လီၤ. ဒီးခဲအံၤန့ၣ် ပကလဲၤဆူတၢ်ဖးခီဆၢသကိး လံာ်စီဆှံအကတီၢ်န့ၣ်လီၤ. တနံၤညါအံၤ ပှၤလၢကတီခိၣ်ရိၣ်မဲန့ၢ်ပှၤလၢတၢ်ဖးခီဆၢသကိး လံာ်စီဆှံန့ၣ် မ့ၢ်ဝဲဒၣ် ပဝဲသရၣ်စၣ်စံန့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢသရၣ်အစုပူၤန့ၣ်လီၤ. ပကဖးခီဆၢသကိးလံာ်စီဆှံ ဖဲလံာ်သးဝံၣ်အလီၢ်ခံ နီၣ်ဂံၢ် 50, နီၣ်ဂံၢ် 50, ခရံာ်အိၣ်ဖျဲၣ်. လံာ်စီဆှံအလီၢ်လံ, မၤသးဒ်န့ၣ်ဒီး ယွၤကစၢ်ဒၣ်ဝဲ ကဟ့ၣ်လီၤသုလၢတၢ်ပနီၣ်တမံၤ. ဒီးနဲဒၣ်ဘ့းသလ့ဃ့ၣ် အ့ဖရၤသးဧၢ, နဆံးလၢယူဒၤအကထိတဖၣ်အကျါဘၣ်ဆၣ်ဒီး, ပှၤကဟဲထီၣ်လၢနပူၤဆူယအိၣ်, လၢအကကဲထီၣ်ပှၤပၢတၢ်လၢအံၣ်စရ့လးအဖီခိၣ်လီၤ. ကဆၢထၢၣ်ဒီးကွၢ်တၢ်လၢယွၤအစိကမီၤ, ဒီးလၢယွၤအကစၢ်အမံၤအကဟုကညီၢ်, ဒီးအဝဲသ့ၣ်ကအိၣ်ကဆိးဝဲလီၤ. အဂ့ၢ်ဒ်အံၤ, ခဲကနံၣ်အံၤ အဝဲဒၣ်ကဒိၣ်ဝဲပၢၢ်လၢဟီၣ်ခိၣ်အကတၢၢ်တဖၣ်လီၤ. အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်ထီၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကအိၣ်လၢအဖံဘၣ်ခိၣ်. ဒီးအဘီအမုၢ်ဒိၣ်ထီၣ်လဲၢ်ထီၣ်န့ၣ်, ဒီးအတၢ်ဃူတၢ်ဖိးန့ၣ်အကတၢၢ်တအိၣ်ဘၣ်. လၢစီၤဒၤဝံးအလီၢ်ပစိာ်အဖီခိၣ်, ဒီးလၢအဘီအမုၢ်အဖီခိၣ် ဒ်သိးအကမၤအီၤလၢအဂၢၢ်အကျၢၤ, ဒီးမၤအီၤခၢၣ်သနၢၣ်လၢတၢ်စံၣ်ညီၣ်, ဒီးတၢ်တီတၢ်လိၤတုၤအံၤဆူညါလီၤစိၤလီၤထီလီၤ. လံာ်စီဆှံအသီ, ဒီးယ့ၣ်ၡူးအိၣ်ဖျဲၣ်ဝဲလၢဘ့းသလ့ဃ့ၣ်အပူၤ, လၢကီၢ်ယူဒၤ, လၢစီၤပၤဟ့ရိာ်အမုၢ်နံၤတဖၣ်ဝံၤဒီး, ဒီးတုၤစီၤပၤဟ့ရိာ်နၢ်ဟူဝဲဒီး အသူၣ်ကိၢ်အသးဂီၤ, ဒီးယရူၤၡလ့ၣ်ဒီဝ့ၢ်ညါသးကိၢ်ဃုာ်ဒီးအီၤလီၤ. ဒီးဒုးအိၣ်ဖှိၣ်ရိဖှိၣ်, ပှၤလုၢ်တၢ်အခိၣ်, ဒီးပှၤဂီၢ်မုၢ်ပှၤကွဲးလံာ်ခဲလၢာ်, ဒီးသံကွၢ်အီၤ, တၢ်လၢခရံာ်န့ၣ် မ့ၢ်အကအိၣ်ဖျဲၣ်ဝဲဖဲလဲၣ်အပူၤလဲၣ်. ဒီးနဲဒၣ်ဘ့းသလ့ဃ့ၣ်ကီၢ်ယူဒၤဧၢ, နတမ့ၢ်တီနံတၢ်ဆံးကတၢၢ်လၢယူဒၤအခိၣ်တဖၣ်အကျါဘၣ်. အဂ့ၢ်ဒ်အံၤ, တၢ်အခိၣ်လၢအကကွၢ်ယပှၤဂီၢ်မုၢ်အံၣ်စရ့လးန့ၣ် ကဟဲထီၣ်လၢနပူၤလီၤ. ဒီးအိးထီၣ်အတၢ်လုၢ်ဒိၣ်ပှ့ၤဒိၣ်, ဒီးမၤဘူၣ်အီၤလၢထူ, ဒီးလီၤဘၣ်, ဒီးမူရၤလီၤ. ဖးသကိးခဲလၢာ်. ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ်လၢစီၤဒၤဝံးအဝ့ၢ်အပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ် ပကဖးဒိကနၣ်သကိးယွၤအကလုၢ်ကထါ ဒ်ပတံၤသရၣ်လၢက့ၤခီဟ့ၣ်နီၤ အိၣ်သကိးဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါ လၢဆၢကတီၢ်နၣ်ရံၣ်ခဲအံၤဃုထၢတ့ၢ်ဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်ဝံယၡါယၤ အဆၢဒိၣ် 9 အဆၢဖိ 6 န့ၣ်လီၤ. လံာ်ဝံယၡါယၤ အဆၢဒိၣ် 9 အဆၢဖိ 6 န့ၣ်လီၤ. အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကအိၣ်လၢအဖံဘၣ်ခိၣ်, ဒီးတၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တဂၤ, တၢ်ဆူၣ်ကစၢ်, အစိၤစိၤအဃၣ်ဃၣ်အပၢ်, တၢ်ဃူတၢ်ဖိးအပဒိၣ်ဖးဒိၣ်တဂၤလီၤ. လၢတၢ်သဂၢၢ် ယွၤအကလုၢ်ကထါတၢ်ကစီၣ်အဂီၢ်န့ၣ်, ပဝဲယွၤအပှၤဂီၢ်မုၢ်ကိးဂၤဒဲးလၢတၢ်သးတဖျၢၣ်ဃီ ပကသးဝံၣ်စံးထီၣ်ပတြၢၤသကိးကစၢ်ယွၤ လၢအထါအသီနီၣ်ဂံၢ် 62, ထါအသီနီၣ်ဂံၢ် 62, ဟီၣ်ခိၣ်ဘၣ်တူၢ်လိာ်ယ့ၣ်ၡူး, အိၣ်ဝဲဒၣ်လွံၢ်ဆၢ, မ့ၢ်ထံၣ်အဃိန့ၣ် ပကသးဝံၣ်သကိးကိးဆၢဒဲးန့ၣ်တက့ၢ်. သးခုသကိးယ့ၣ်ၡူးဟဲဝဲ, တူၢ်လိာ်ဟီၣ်ခိၣ်စီၤပၤ, ပှၤလၢအကျဲ, ပှၤကိးဂၤဒဲး, သးခုပှၤကိးအဂၤ, သးခုပှၤကိးအဂၤ, သးခု, သးခုပှၤကိးအဂၤ. သးခုသကိးယ့ၣ်ၡူးပတၢ်, မ်ပှၤသးဝံၣ်ကိးဂၤ, တုၤဟီၣ်ခိၣ်နၢ်ဟူဒီဘ့ၣ်ညါ, သးဝံၣ်သကုၤဆးဒး, သးဝံၣ်သကုၤဆးဒး, သးဝံၣ်, သးဝံၣ်သကုၤဆးဒး. ကဟီထီၣ်ကွံာ်တၢ်ဒဲးဘးန့ၣ်, တၢ်အၢကမၤဟးဂီၤ, ကဟဲဆှၢနုာ်က့ၤတၢ်အဂ့ၤ, လၢတၢ်စိာ်ဃီၤအလီၢ်, လၢတၢ်စိာ်ဃီၤအလီၢ်, လၢတၢ်, လၢတၢ်စိာ်ဃီၤအလီၢ်. ကပဟီၣ်ခိၣ်တီတီလိၤလိၤ, ဒီးဒုးသ့ၣ်ညါက့ၤပှၤ အတၢ်ကဟုၣ်ကညီဖးဒိၣ်, တၢ်အဲၣ်အတၢ်လီၤလး, တၢ်အဲၣ်အတၢ်လီၤလး, တၢ်အဲၣ်, တၢ်အဲၣ်အတၢ်လီၤလး. တၢ်ဘျုးလီၤ. စံးဘျုးဘၣ်ပပုၢ်လၢဆှၢပှၤလၢတၢ်ဒ့ ဒီးယွၤအပှၤမုၣ်ကိးဂၤဒဲး လၢတၢ်စံးထီၣ်ပတြၢၤ လၢတၢ်မၤလၤကပီၤကစၢ်ယွၤ ခီဖျိလၢထါသးဝံၣ်အံၤန့ၣ်လီၤ. ဒီးတကတီၢ်နၣ်ရံၣ်ခဲအံၤန့ၣ် ပကလဲၤဆူ တၢ်ဟံးန့ၢ်သကိး ယွၤအကလုၢ်ကထါတၢ်မ့ၢ်တၢ်တီအဆၢကတီၢ်န့ၣ်လီၤ. ဒီးတနံၤညါအံၤန့ၣ် ဒ်မ့ၢ်ကပသရၣ်ဒိၣ်အဝဲဒၣ် တဲတ့ၢ်ဝဲအသိးလီၤ. ပအိၣ်ဒီး ပတံၤသရၣ်ဒိၣ် လၢအမ့ၢ်ဝဲဒၣ်တံၤသရၣ်ဒိၣ်ဆၣ်ကပီၤထူ အဝဲဒၣ်ကဟ့ၣ်ခီဟ့ၣ်နီၤအိၣ်သကိးပှၤလၢယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. အဃိဒီးပဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢပတံၤသရၣ်ဒိၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. နံၤလၢအဂ့ၤ, ကစၢ်ယွၤအဘျုးအဖှိၣ်အဃိသတးန့ၣ်ဒီး ထံဃုာ်ကီၢ်ဂဲၤ ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ကစၢ်ယွၤပာ်မူဒံးပှၤလၢမုၢ်တနံၤညါအံၤဘၣ်နီၤ, ပထံၣ်လိာ်ဘၣ်ပသးဝဲဒီးတၢ်သူၣ်ခုသးခုလီၤ. 1994 ဖျိလံာ်စီဆှံကၠိန့ၣ် ယလဲၤမၤတၢ်ဆိကတၢၢ်မ့ၢ်ဒၣ်လၢကီၢ်ဆီထံလီၤ. ယလဲၤအိၣ်လၢကီၢ်ဆီထံန့ၣ်မ့ၢ်ဒၣ် 4 နံၣ်, ယဟးဝဲဒၣ်လၢကီၢ်ဆီထံဒီတကီၢ်ညါန့ၣ် ဝးဃၣ်ဃၣ်ဘၣ်နီၤ, ပှၤလၢ နီၢ်ဒိၣ်သရၣ်သမါဒီးဒုးကသ့ၣ်ညါယၤခဲလၢာ်ဃၣ်ဃၣ်လီၤ. စးဒၣ်ပှၤနီၢ်ဆံးဒီးဒုးတသ့ၣ်ညါယၤခဲလၢာ်ဘၣ်. ယသးစဲဒီးတၢ်သးခုကစီၣ်တၢ်ဖံးတၢ်မၤဒီး ယလဲၤဟးဝဲဒၣ်လၢပှၤသုးခိၣ်ဖိသ့ၣ်တဖၣ်အကျါ, ဒီးယလဲၤဖဲ 4 နံၣ်ဒီး လီၤဂာ်ဒ်သိးဒီးယထံယကီၢ်လီၤ. ပမ့ၢ်တဲကီၢ်ဆီထံန့ၣ် လီၤဂာ်ဘၣ်ယၤဒ်သိး ယထံယကီၢ်, ယလဲၤအိၣ်ဖဲန့ၣ် 4 နံၣ် ယမၤတၢ်သးခုကစီၣ်ဒိၣ်မး ဒီးကစၢ်အဘျုးအဖှိၣ်လီၤ. ဖဲယလဲၤအိၣ်လၢဖဲန့ၣ်အခါန့ၣ်န့ၣ် ဘၣ်သဂၢၢ်ဝဲဒၣ်တၢ်ဒုးတၢ်ယၤဆူၣ်ဒိၣ်မး, ဒီးတၢ်ဒုးတၢ်ယၤဆူၣ်အဆၢကတီၢ်တၢ်ခဲဒီး ကစၢ်ယွၤဆှၢယၤတဆီတဆီဒီး ဟဲက့ၤတုၤတီအူ, ဒီးခဲအံၤတဝီလီၤကဲထီၣ်ကဒါက့ၤဒီး ပထံၣ်လိာ်ကဒီးပသးအသီတဝီဘၣ်နီၤ, အဝဲန့ၣ်မ့ၢ်ဒၣ်ကစၢ်ယွၤအဘျုးအဖှိၣ်လီၤ. ဒ်အမ့ၢ်ခရံာ်အိၣ်ဖျဲၣ်အလါတလါအသိးဘၣ်နီၤ, ပအဲၣ်ဒိးဟ့ၣ်ခီဟ့ၣ်နီၤလိာ်ပသးကစၢ်ယွၤကလုၢ်ကထါ ဘၣ်ဃးဒီးခရံာ်အိၣ်ဖျဲၣ်တၢ်ကစီၣ်လီၤ. ဝံယၡါယၤအဆၢဒိၣ် 9 အဆၢဖိ 6, အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကအိၣ်လၢအဖံဘၣ်ခိၣ်, ဒီးတၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တဂၤ, တၢ်ဆူၣ်ကစၢ်, အစိၤစိၤအဃၣ်ဃၣ်အပၢ်, တၢ်ဃူတၢ်ဖိးအပဒိၣ်ဖးဒိၣ်လီၤ. လၢအကျါန့ၣ် ယအဲၣ်ဒိးဃုထၢထီၣ်ဝဲဒၣ် တၢ်ဂ့ၢ်မိၢ်ပှၢ်တခါလၢအမ့ၢ်ဝဲဒၣ် တၢ်လီၤလး, ခရံာ်မ့ၢ်တၢ်လီၤလးကစၢ်, ခရံာ်မ့ၢ်တၢ်လီၤလးကစၢ်. ပကစၢ်ခရံာ်လၢပဘါအီၤန့ၣ် မ့ၢ်ဝဲဒၣ် ကစၢ်လၢအအိၣ်ဒီးတၢ်လီၤလိၢ်လီၤလးဒိၣ်မးလီၤ. လီၤလးဒ်န့ၣ်အဆိကတၢၢ်န့ၣ် ယအဲၣ်ဒိးဟ့ၣ်တၢ်အုၣ်သးတခါ, အပူၤကွံာ် 27 နံၣ်န့ၣ် ပှၤဆှၢယၤတၢ်ကစီၣ်တခါ, ကၠိဖိမုၣ်တဂၤန့ၣ် ခဲအံၤန့ၣ်န့ၣ် တၢ်ထီၣ်ဒီး အ့ၣ်လီၤအစု အ့ၣ်လီၤအခီၣ်, ဒီးပဒုးအိၣ်ပဆဲးအကသံၣ်မံတန့ၢ်ဒီး လၢခံပဆဲးအီၤမ့ၢ်စ့, ဆဲးဝဲဒၣ်မ့ၢ်စ့ခံဖျၢၣ်လံ ကသံၣ်သရၣ်ဖးဒိၣ်ဆဲးဝဲဒၣ်မ့ၢ်စ့, ခီဖျိတၢ်ထီၣ်အဃိန့ၣ်ဒီး ဘၣ်အီကသံၣ်မံတန့ၢ်ဒီး မ့ၢ်မံတပ့ၤဂဲၤဆၢထၢၣ်ဒီးထီၣ် မံတပ့ၤဂဲၤဆၢထၢၣ်ထီၣ် လၢခံန့ၣ်ဆဲးမ့ၢ်စ့, မ့ၢ်စ့ဒီးတၢ်မ့ၢ်နီၢ်သး, တၢ်မ့ၢ်နီၢ်ဘၣ် ဘှ့, မ့ၢ်စ့မ့ၢ်ပျဲၢ်ဂဲၤဆၢထၢၣ်န့ၣ် အ့ၣ်လီၤအသးလီၤ. မၤဒ်န့ၣ် ဆဲးဝဲဒၣ်မ့ၢ်စ့ခံဖျၢၣ်ဝံၤလီၢ်ခံန့ၣ် တဲဒၣ် ကသံၣ်သရၣ်ဖးဒိၣ်တဲဒ်အံၤ, ပှၤတဂၤတဘၣ်တၢ်နီတမံၤဘၣ်ဒီး ပဆဲးအီၤမ့ၢ်စ့ခံဖျၢၣ်လံ သၢဖျၢၣ်ဆူဖီခိၣ်ဒုး ပတကြၢးဆဲးအီၤလၢၤဘၣ်အဃိန့ၣ် ကွၢ်ဃုကျဲတဘီ, ဒီးပှၤတုၤဆူယအိၣ်စ့ၢ်န့ၣ်လီၤ. ယအိၣ်လၢမ့ၢ်ကၠံညီန့ၣ် ပှၤဆဲးယၤ phone အိၣ်ဖဲလဲၣ် ယအိၣ်လၢမ့ၢ်ကၠံညီ အ့ဝါလၢမ့ၢ် ယဆိကမိၣ်လၢတဟဲတုၤ ဟဲတုၤပှၤကနၣ်လၢ အပျူၤလဲၤကးတခိၣ်ဒီး ယတဲဟဲ ကစၢ်ယွၤဘျုးဖှိၣ်လီၤ. ဒ်ပတဲခရံာ်မ့ၢ်တၢ်လီၤလးကစၢ်အသိး, ဘါထုကဖၣ်, ဘါထုကဖၣ်ဒီး အဝဲနီၣ်လီၤက့ၤအသး ဂ့ၤဘၣ်ဘၣ်လီၤ. မၤကဂီၤခီ 3 နၣ်ရံၣ်တခီန့ၣ် ပှၤဆဲးယၤ phone လၢပကူကၠိဖဲန့ၣ် ပှၤတဂၤ ကိးကလုၢ်လၢမုၢ်နၤခီ ပှၤထိၣ်ဂဲၤအီၤတန့ၢ်ဘၣ်, နထိၣ်ပၢၢ်ထီၣ်တပၢၢ်ထီၣ်လၢၤဘၣ်, နပှၤန့ၣ် နကိးအီၤတန့ၢ်လၢၤဘၣ်, ကိးကလူကိးကလီဘီန့ၣ် ဟီၣ်မ့ၢ်ကအုဒီးမၤဒီးပှၤဆဲးယၤ phone သရၣ်တဂၤန့ၣ် ဆဲးယၤ phone ဒီး သရၣ်ဧၢ, ပှၤတဂၤအံၤခဲအံၤန့ၣ် ကိးကလူကိးကလီ ပထိၣ်ပၢၢ်ထီၣ်တပၢၢ်ထီၣ်လၢၤဘၣ်, ဘၣ်မနုၤလဲၣ်, အမ့ၢ်အဖိဆံးအဃိန့ၣ် မ့ၢ်အသွံၣ်ထီၣ်ဝဲန့ၣ်ဒီး သွံၣ်မ့ၢ်ထီၣ်ဒုးပှၤန့ၣ်ဒုးသံသ့လီၤမ့ၢ်နီၤ, အဃိန့ၣ် ပမ့ၢ်ဘါယွၤဝံၤဒုး ဘၣ်ပျၢ်ဆ့ယိၤတစဲးဘၣ်ယၤ ပတဲလိာ်သးဝံၤဒီး ဘါထုကဖၣ်, ဘါထုကဖၣ်ဝံၤဒီး ယတဲ အၤမ့ၣ်, အၤမ့ၣ်, ကတိၤစဲးဒီး သမီးဘာဖြစ်တာလဲ, သမီးဘာဖြစ်တာလဲ, ဒီးအမံၤပှၤတဲယၤလၢ သမီး ဘာဖြစ်တာလဲ အခုန ခေါ်လို့မရဘူးလေ အခုန အော်နေတာပဲ ဟုတ်လား ဘာမှမသိဘူးတဲ့ ဒီးမါကဆဲးကိးဖိဒီး ကဲ ဘယ်လိုအခြေအနေရှိလဲ အခြေအနေကောင်းပါတယ် အဃိဒီးပကစၢ်ခရံာ်တဂၤအံၤန့ၣ် မ့ၢ်စ့ၢ်ကီးတၢ်လီၤလးကစၢ်ဖးဒိၣ်လီၤ. အဒိပှၤတဂၤအံၤလၢတတိၤသူၣ်တိၤသးလၢၤဘၣ်ဒီး နကိးတဃူလၢၤဘၣ် နထိၣ်ဂဲၤတန့ၢ်လၢၤဘၣ်ဒီး ဒိးနၤကျဲန့ၣ် အဝဲသံသ့လီၤဝဲန့ၣ် နကတိၢ်ဒီးစ့ယီၤ နကဆဲးကသံဝဲ နကဘၣ်မၤတၢ်မနုၤလဲၣ်န့ၣ် တဲတဘၣ်. ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးဧၢ, ပမၤတဘၣ်ဧၢ, ယဲယအိၣ်လၢမံတညီၣ်ဝဲလၢပကူကၠိ, ပှၤကိးတဃူလၢၤဘၣ်, ယမၤတဘၣ်ဧၢ ကစၢ်ဧၢ, ဝံသးစူၤဆှၢလီၤနမူကလူးဒီးလဲၤထိၣ်ဂဲၤတဘီ, မၤစၢၤတဘီ, ဒီးမ့ၢ်ထိၣ်ဂဲၤဒုးကပၢၤထီၣ်လီၤ, ပမၤတန့ၢ်ဧၢ. ဒီးပဘါထုကဖၣ်မၤအါမ့ၢ်ဒီး အဝဲဂဲၤထၢၣ်စ့ၢ်န့ၣ်, အဝဲအံၤန့ၣ်န့ၣ် တမ့ၢ်တၢ်တဲမုာ်န့ၣ် အဝဲတၢ်အနီၢ်ကီၢ်ဘၣ်ဒီး မၤကဂီၤဃီလီၤ. အဃိဒီးပမ့ၢ်တဲလၢကစၢ်ခရံာ်အတၢ်လီၤလးန့ၣ် အိၣ်ဝဲဒၣ်အါမးလၢဟီၣ်ခိၣ်ချၢအံၤ. အဃိဒီး ပကသ့ၣ်ညါသကိးလၢပကစၢ်ခရံာ်န့ၣ် မ့ၢ်တၢ်လီၤလးအကစၢ်လီၤ. တၢ်ဂ့ၢ်တၢတဘီန့ၣ် လီၤလးလၢ အတချုးအိၣ်ဖျဲၣ်ထီၣ်ဒံးဘၣ်, တချုးအိၣ်ဖျဲၣ်ထီၣ်ဒံးဘၣ်န့ၣ် အိၣ်ဒီးအတၢ်လီၤလးအီၤ. ပဝဲဒၣ်သ့ၣ်တဖၣ် ပကအိၣ်ဖျဲၣ်ထီၣ်လီၤ. ပှၤတဂၤကအိၣ်ဖျဲၣ်ထီၣ်လံန့ၣ် မတၤမးတတဲဆိဘၣ်. မ့မ့ၢ်ပကစၢ်ခရံာ်န့ၣ် တချုးအိၣ်ဖျဲၣ်ထီၣ်ဒံးဘၣ်န့ၣ် တၢ်တဲဆိဝဲဒၣ်အဂ့ၢ်န့ၣ်လီၤ. လံာ်ဝံယၡါယၤအဆၢဒိၣ် 7 အဆၢဖိ 14 တဲဝဲဒၣ်, မၤသးဒ်န့ၣ်ဒီး ယွၤအကစးဒၣ်ဝဲကဟ့ၣ်လီၤသုလၢတၢ်ပနီၣ်တမံၤ, ကကွၢ်, ပမုၣ်ကနီၤတဂၤကဒၢထီၣ်ဝဲဒီးကဆံးစၢ်န့ၢ်အဖိခွါဒီး ယူၤဝဲအမံၤလၢယံၤမၤနူၤအ့လးလီၤ. အဝဲအံၤန့ၣ် ကစၢ်ခရံာ်တအိၣ်ဖျဲၣ်ထီၣ်ဒံးဘၣ်, အပူၤကွံာ် ခါကနၤ 750 အဘၢၣ်ကဝီၤလီၤ. အဝဲန့ၣ် တၢ်တဲဆိဝဲအနံၣ်လၢအကယၤ တၢ်ကတိၤအဝဲအံၤ, ပမုၣ်ကနီၤကဒၢထီၣ်ကဆံးစၢ်န့ၢ်အဖိခွါ ကိးအမံၤလၢယံၤမၤနူၤအ့လးလီၤ. အဝဲအံၤမ့ၢ်ဒၣ်ကစၢ်ခရံာ်လီၤ. အဝဲအံၤမ့ၢ်တချုးအိၣ်ဖျဲၣ်ထီၣ်ဒံးဘၣ် အိၣ်ဒီးအတၢ်လီၤလးသ့ၣ်တဖၣ် ပကထံၣ်ဘၣ်စ့ၢ်ကီးဝဲဒၣ်လၢလံာ်မးသဲအဆၢဒိၣ် 1 အဆၢဖိ 22, 23 ဖဲန့ၣ်န့ၣ်, ဒီးတၢ်အံၤ လံာ်မးသဲအဆၢဒိၣ် 1 အဆၢဖိ 22, 23, ဒီးတၢ်အံၤခဲလၢာ်မၤအသးဒ်သိး ကစၢ်အကလုၢ်ကထါလၢဝံတဂၤန့ၣ် ကလၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, ကွၢ်ကွၢ်, ပမုၣ်ကနီၤတဂၤ အဃုအသးကအိၣ်ထီၣ်, ဒီးကဆံးစၢ်န့ၢ်အဖိခွါ, ဒီးတၢ်ကယူၤအမံၤလၢယံၤမၤနူၤအ့လးလီၤ. ဝံယၡါယၤတဲဆိဘၣ်ဝဲလၢအနံၣ်လၢ 700 အဘျဲၣ်, ဒီးလၢပှဲၤထီၣ်ဝဲဒၣ်လၢ ချါကနၤ 6.4 န့ၣ်လီၤ. ဘၢၣ်ကဝီၤလၢ 700 အဘၢၣ်စၢၤအံၤန့ၣ် လၢထီၣ်ပှဲၤထီၣ်ဝဲ, တချုးအိၣ်ဖျဲၣ်ထီၣ်ဒံးဘၣ်န့ၣ် တၢ်တဲဆိဃာ်အဂ့ၢ်ဃုဃဲလံ. အဃိဒီးပကစၢ်ခရံာ်တဂၤအံၤန့ၣ် တချုးအိၣ်ဖျဲၣ်ထီၣ်ဒံးဘၣ်လံဒ်န့ၣ် အဝဲအိၣ်မ့ၢ်ကစၢ်လၢအအိၣ်ဒီးတၢ်လီၤလးန့ၣ်လီၤ. လၢလံာ်လူၤကၣ်အဆၢဒိၣ် 1 အဆၢဖိ 30, 31 ဖဲန့ၣ်စ့ၢ်ကီးန့ၣ် ပကထံၣ်ဘၣ်စ့ၢ်ကီးလၢ တၢ်တဲဆိဘၣ်စ့ၢ်ဝဲဒၣ်လၢ ကအိၣ်ဖျဲၣ်ထီၣ်, ကစၢ်ခရံာ်ကအိၣ်ဖျဲၣ်ထီၣ်အဂ့ၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤန့ၣ် လီၤလးဝဲဒၣ်လၢအတၢ်အိၣ်ဖျဲၣ်ထီၣ်, ကစၢ်ခရံာ်န့ၣ် လီၤလးဝဲဒၣ်လၢအတၢ်အိၣ်ဖျဲၣ်ထီၣ်န့ၣ်လီၤ. ဖဲကစၢ်ခရံာ်အိၣ်ဖျဲၣ်ထီၣ်အခါန့ၣ် တၢ်မၤဝဲဒၣ်အသးဒ်လဲၣ်န့ၣ်န့ၣ် လၢမုၢ်ထီၣ်န့ၣ်ဆၣ်ဝဲဒၣ်တဖျၢၣ် ကပီၤထီၣ်ဝဲဒၣ် လီၤလိၤလီၤလးလီၤ. ပှၤမၤကူၣ်ဖိသ့ၣ်တဖၣ်န့ၣ် ထံၣ်ဝဲ ဆၣ်လီၤလးတဖျၢၣ်န့ၣ်ဒီး ပိာ်ဝဲအခံ, ဒီးလဲၤဝဲဃုဝဲဒၣ်ကစၢ်ယ့ၣ်ၡူးခရံာ်ဒ်သိးဒီး မ့ၢ်ထံၣ်န့ၢ်ဝဲန့ၣ် ကဘူၣ်ထီၣ်ဘါထီၣ်အီၤလီၤ. ပှၤမၤကူၣ်သ့ၣ်တဖၣ်လဲၤဝဲဒီးထံၣ်ဝဲဒီးဘူၣ်ထီၣ်ဘါထီၣ်အီၤ, ဒီးမၤဘူၣ်ဝဲဒၣ်လၢထူဒီးလီၢ်ဘၣ်ဒီးမူရၤလီၤ. တဲဝဲဒၣ် ပှၤမၤကူၣ်ဖိသ့ၣ်တဖၣ်န့ၣ်မ့ၢ်မတၤတဖၣ်လဲၣ်, တၢ်ဝဲန့ၣ် ပတသ့ၣ်ညါလီၤတံၢ်လီၤဆဲးအဂ့ၢ်. တဘျီယလဲၤသိၣ်လိလံာ်စီဆှံလၢဒၢမုၢ်ဃါန့ၣ်ဒီး ပှၤတဂၤအိၣ်လၢကီၢ်အမဲရကၤ ဟဲက့ၤတုၤ, ဒီးယဖးဘၣ်လၢလံာ်စီဆှံအပူၤန့ၣ်, လံာ်ပှၤမၤကူဖိတဂၤန့ၣ် ပတဲလၢ ပညာရှိ, တၢ်မနုၤ ပညာရှိ လဲၣ်တဲဘၣ်, အမ့ၢ်အကူၣ်ဘၣ်ကူၣ်သ့လၢ မနုၤလဲၣ်ဒုး တသ့ၣ်ညါလီၤတံၢ်ဘၣ်ဆၣ်ဒီး လၢလံာ်စီဆှံအပူၤအိၣ်ဝဲဒၣ်တတီၤ, ကိးဝဲဒၣ်လၢပှၤမၤကူဖိဝံအဘျးကိးဝဲဒၣ်, အိၣ်ဝဲဒၣ်တတီၤ, တၢ်လၢဘၣ်ထွဲလိာ်အသးဒ်လဲၣ်ဒ်သ့ၣ်ညါဘၣ်ဆၣ်လၢပယီၤကျိာ်ဝဲဒၣ်လၢ မၤကူစရာ, ခါလဒဲစရာ, ဗေဒင်စရာ, သူပြုစရာ, နတ်စရာ, ဆရာငါးပါး အကျါန့ၣ် ပှၤမၤကူဖိန့ၣ်ပာ်, ပှၤတဂၤန့ၣ် အဝဲအိၣ်ဒီးတၢ်ကူၣ်ဘၣ်ကူၣ်သ့, ဗေဒင်စရာ အတၢ်ကူၣ်ဘၣ်ကူၣ်သ့အိၣ်, သူပြုစရာ အတၢ်ကူၣ်ဘၣ်ကူၣ်သ့အိၣ်, ခါလဒဲစရာ, နတ်စရာ, မၤကူစရာ, ပှၤတဂၤန့ၣ် ဆရာငါးပါးန့ၣ် အတၢ်ကူၣ်ဘၣ်ကူၣ်သ့အိၣ်. ဒီးဘၣ်မနုၤလဲၣ်, လီၤလီၤဆီဆီလၢအကျါန့ၣ်န့ၣ် ပှၤမၤကူဖိသ့ၣ်တဖၣ်, မၤကူစရာ အဖွဲ့တဂၤ, အဝဲဒၣ်လဲၤဝဲဒီး ဃုသ့ၣ်ညါဝဲဒၣ်, ကွၢ်ဝဲဒၣ်တၢ်လၢ မုၢ်ထီၣ်န့ၣ် ဆၣ်ဝဲအိၣ်ဖျါလၢတဖျၢၣ်ဒီးသ့ၣ်ညါဝဲဒၣ် ပှၤဝဲအံၤန့ၣ် ပှၤလီၤလးကဟဲထီၣ်လၢဟီၣ်ခိၣ်ချၢတဂၤ, စီၤပၤကဲထီၣ်တဂၤလီၤ. ဒီးအဝဲသ့ၣ်လဲၤဝဲဒၣ်ဘါထီၣ်ဝဲလီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ကစၢ်ခရံာ်လၢအမ့ၢ်တၢ်လီၤလးကစၢ်တဂၤအံၤန့ၣ် ဖဲလၢအိၣ်ဖျဲၣ်ထီၣ်န့ၣ် အိၣ်ဒီးအတၢ်လီၤလိၤလီၤလးသ့ၣ်တဖၣ်တုၤဒၣ်လဲာ် ပှၤမၤကူၣ်ဖိတဘါထီၣ်အပူၤ တၢ်ဒီတဘျီသ့ၣ်တဖၣ်န့ၣ် လဲၤဒီးဘူၣ်ထီၣ်ဘါထီၣ်ဝဲဒၣ်လီၤ. တကးဒံးဘၣ်န့ၣ် ပှၤကွၢ်သိတဖၣ်စ့ၢ်ကီး လဲၤဝဲဒီးဘူၣ်ထီၣ်ဘါထီၣ်ဝဲစ့ၢ်ကီးဒီး က့ၤစံးဘၣ်တဲဘၣ်ဝဲဒၣ် ပှၤလၢကစၢ်ခရံာ်အိၣ်ဖျဲၣ်ထီၣ်အဂ့ၢ်စ့ၢ်ကီးလီၤ. ဖဲန့ၣ်စီၤပၤဟ့ရိာ် သ့ၣ်ညါစ့ၢ်ကီးဝဲဒၣ်လၢ ပှၤအိၣ်ဖျဲၣ်ထီၣ်လီၤလိၤလီၤလးတဂၤလံ. ပှၤဝဲအံၤန့ၣ် ကမ့ၢ်ပှၤစီၤပၤတဂၤလီၤ. ကဟံးန့ၢ်ဘၣ်ဖုယလီၢ်ဧါ. အဝဲဒၣ်ဘၣ်ကိၢ်ဘၣ်ဂီၤ, ဒီးဖဲန့ၣ်န့ၣ် လၢအဝဲတၢ်ဘၣ်ကိၢ်ဘၣ်ဂီၤဝဲအံၤအဃိသတးန့ၣ်ဒီး အိၣ်ဒီးတၢ်သူၣ်ကိၢ်သးဂီၤတုၤဒၣ်လဲာ်, ဟ့ၣ်လီၤဝဲတၢ်ကလုၢ်ကဘၣ်မၤသံကွံာ်ဝဲဒၣ် ဖိသၣ်လၢ 2 နံၣ်ဆူဖီလာ်သ့ၣ်တဖၣ်, ဒ်သိးဒီး ကမၤသံကွံာ်ပှၤအကျါန့ၣ် ပှၤအိၣ်ဖျဲၣ်ထီၣ်သီသီလၢအမ့ၢ်ခရံာ်တဂၤအံၤန့ၣ် ကသံဝဲဒၣ်အဂီၢ်လီၤ. ဘၣ်ဆၣ်ဒီးဒ်မ့ၢ်တၢ်လီၤလးကစၢ်တဂၤအသိးန့ၣ် ဖိသၣ် 2 နံၣ်ဆူဖီလာ် စီၤပၤဟ့ရိာ်မ့ၢ်မၢပမၤသံပစၢ်နာ်က့ဒီး ခရံာ်လၢအိၣ်ဖျဲၣ်တဂၤန့ၣ် တသံဘၣ်. အဝဲမ့ၢ်ကစၢ်ခရံာ်အတၢ်လီၤလးလၢ အတၢ်အိၣ်ဖျဲၣ်ထီၣ်အဆၢကတီၢ်န့ၣ်လီၤ. သၢမံၤတမံၤန့ၣ် ကစၢ်ခရံာ်န့ၣ် အဝဲလီၤလးဝဲဒၣ်လၢအဝဲဒၣ်အတၢ်အိၣ်မူန့ၣ်လီၤ. အတၢ်အိၣ်မူန့ၣ်အိၣ်ဒီးအတၢ်လီၤလးဒိၣ်မး, လီၤလးဝဲဒၣ်ဒ်လဲၣ်န့ၣ် တမ့ၢ်ပှၤကွဲးလံာ်ဒိၣ်လဲၢ်ထီ စာရေးဆရာ, ဘၣ်ဆၣ်သနာ်က့န့ၣ်တဲဝဲဒၣ် ကစၢ်ခရံာ်န့ၣ် အဂ့ၢ်အကျိၤသ့ၣ်တဖၣ်ဘၣ်တၢ်ကွဲးအီၤလၢလံာ်အါဘ့ၣ်, လၢပှၤကူၣ်ဘၣ်ကူၣ်သ့လံာ်ဒိၣ်လဲၢ်ထီ ပှၤနၢ်ပၢၢ်လံာ်စီဆှံ အဂ့ၢ်အကျိၤအါမးန့ၣ် အဝဲပှၤကွဲးကစၢ်ခရံာ်အဂ့ၢ်န့ၣ်အိၣ်ဝဲဒၣ်အါမးလီၤ. အဝဲတကွဲးစ့ၢ်ကီးဝဲဒၣ် ပြဇာတ် မ့ၢ်ဒီး တၢ်ဒုးနဲၣ်သ့ၣ်တဖၣ်, ဘၣ်ဆၣ်ဒီးအဂ့ၢ်အကျိၤန့ၣ် ဘၣ်တၢ်ဒုးကဲထီၣ်ဒီး ပြဇာတ်, တၢ်ဒုးနဲၣ်ခရံာ်အိၣ်ဖျဲၣ်, တၢ်ဒုးနဲၣ်လၢခရံာ်အဂ့ၢ်သ့ၣ် ဘၣ်တၢ်ဒုးနဲၣ်အီၤ. အဂၤတမံၤန့ၣ် ကစၢ်ခရံာ်န့ၣ် လီၤလးလၢတၢ်အိၣ်မူန့ၣ် တပၢတဆှၢတၢ်လၢတၢ်စိတၢ်ကမီၤ, တၢ်စိဆူၣ်ခီၣ်သကး, တၢ်မၤဆူၣ်မၤစိးနီတမံၤဘၣ်. ပၢတၢ်လၢတၢ်ဆီၣ်လီၤသး, တၢ်ဃ့ကညး, တၢ်အဲၣ်တၢ်ကွံ, တၢ်သိၣ်ဂ့ၤသီဘၣ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး ကစၢ်ခရံာ်အဘီအမုၢ်န့ၣ် အတၢ်ဒိၣ်ထီၣ်န့ၣ် ဘၣ်တၢ်မၤဟးဂီၤကွံာ်အီၤတဆီတဆီဘၣ်ဆၣ်က့ဒီး အဘီအမုၢ်န့ၣ် ဒိၣ်ထီၣ်ဝဲဒၣ်တဆီတဆီတဆီ လၢဟီၣ်ခိၣ်ဒီဘ့ၣ်ညါန့ၣ် ခရံာ်အဘီအမုၢ်သူၣ်လီၤသးလီၤ. ထံကီၢ်တဘ့ၣ်ဒီးတဘ့ၣ်အိၣ်ဒီးအဘီအမုၢ်လီၤ. ကီၢ်အမဲရကၤအဘီအမုၢ်, အံၣ်စရ့လးအဘီအမုၢ်, ကီၢ်ပယီၤအိၣ်ဒီးအဘီအမုၢ်ဒၣ်ဝဲလီၤ. ကီၢ်အမဲရကၤပၢကီၢ်ပယီၤတသ့ဘၣ်, ကီၢ်ပယီၤလဲၤပၢကီၢ်အမဲရကၤတသ့ဘၣ်. ဘၣ်ဆၣ်မ့မ့ၢ်ကစၢ်ခရံာ်အဘီအမုၢ်န့ၣ် ပၢတၢ်လၢဟီၣ်ခိၣ်ဒီဘ့ၣ်, လၢကီၢ်အမဲရကၤန့ၣ် ကစၢ်ခရံာ်အဘီအမုၢ်ပၢတၢ်, လၢကီၢ်ပယီၤန့ၣ် ခရံာ်အဘီအမုၢ်ပၢတၢ်, လၢအီစထြ့လယါန့ၣ် ကစၢ်ခရံာ်အဘီအမုၢ်န့ၣ်ပၢတၢ်, ကစၢ်ခရံာ်အဘီအမုၢ်သူၣ်လီၤအသးန့ၣ် လၢတၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်ဆီၣ်လီၤသး, ဒီး တၢ်ဟ့ၣ်လီၤသးန့ၣ်လီၤ. တမၤဝဲဒၣ်လၢတၢ်ဆူၣ်ဆူၣ်ခီၣ်သကး, တၢ်မၤဆူၣ်မၤစိး လၢတၢ်မၢဆူၣ်မၢစိး နီတမံၤဘၣ်. ဘၣ်ဆၣ်သနာ်က့န့ၣ် အဘီအမုၢ်န့ၣ် ဒိၣ်ထီၣ်န့ၣ် ဒိၣ်ထီၣ်န့ၣ်ဒီးဟီၣ်ခိၣ်ဒီတဘ့ၣ်ညါ, ဘီမုၢ်ခဲလၢာ်အကျါန့ၣ် ဘီမုၢ်လၢအဒိၣ်ကတၢၢ် လၢမုၢ်ဆါနံၤလၢသူၣ်လီၤသးလၢဟီၣ်ခိၣ်န့ၣ် မ့ၢ်ကစၢ်ခရံာ်အဘီအမုၢ်လီၤ. အဃိန့ၣ်ဒီးလံာ်စီဆှံတဲဝဲဒၣ် ဒ်လၢမူခိၣ်အသိး မ်တၢ်မၤသးလၢခိၣ်ချၢစ့ၢ်ကီး, နဘီနမုၢ်န့ၣ် မ်အဟဲတက့ၢ်. ကစၢ်ခရံာ်အဘီအမုၢ်ဟဲတုၤလၢအခိၣ်ချၢလံ. ကစၢ်ခရံာ်တဲဝဲဒၣ် ယမ့ၢ်ဟီထီၣ်ကွံာ်တၢ်နါတဖၣ်လၢကစၢ်ယွၤအသးန့ၣ်ဒီး ယစံးဘၣ်တဲဘၣ်သုတီတီလိၤလိၤ, ယွၤအဘီအမုၢ်ဟဲတုၤလၢသုအိၣ်လံ. ခီဖျိလၢကစၢ်ခရံာ်ဟဲနၤလၢအခိၣ်ချၢအခါန့ၣ်န့ၣ် အဝဲအိၣ်ဒီးတၢ်လီၤလိၤလီၤလးသ့ၣ်တဖၣ်ဒိၣ်မးဖဲန့ၣ်ဒီး အဝဲဒၣ်အဘီအမုၢ်န့ၣ် သူၣ်လီၤသးလၢဟီၣ်ခိၣ်အံၤ ဝးဃၣ်ဃၣ်ဝဲဒၣ်ဒ်န့ၣ်လီၤ. ကစၢ်ခရံာ်န့ၣ် အဝဲတမၤလိဘၣ်တၢ်လၢတၢ်မၤလိအကၠိအဒိၣ်အထီ, ဒ်ပတဲဝဲဒၣ် ဖၠၣ်စိမိၣ်ကၠိသ့ၣ်တဖၣ်, တထီၣ်ဘၣ်ဝဲဒၣ် ဒ်သိး ဒေါက်တာဘွဲ့သ့ၣ်တဖၣ် မၤဝဲတန့ၢ်ဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ခရံာ်တဂၤအံၤန့ၣ် အဃိဒၣ်န့ၣ် ဖၠၣ်စိမိၣ်ကၠိအိၣ်ထီၣ်ဝဲဒၣ်လၢအဃိအါမးလီၤ. ဒေါက်တာဘွဲ့ယါ လၢကစၢ်ခရံာ်အဂ့ၢ်န့ၣ်အိၣ်ထီၣ်ဝဲဒၣ်အါမးလီၤ. အဝဲတမ့ၢ်ပှၤမၤလိတၢ်ကူၣ်ဘၣ်ကူၣ်သ့အတီၤထီဘၣ်ဆၣ်သနာ်က့ဒီး တၢ်မၤလိအတီၤထီသ့ၣ်တဖၣ်န့ၣ် ကဲထီၣ်ဝဲဒၣ်လၢအဝဲအဃိလီၤ. အဝဲန့ၣ်မ့ၢ်အတၢ်လီၤလးသ့ၣ်တဖၣ်လီၤ. အဝဲတမ့ၢ်စ့ၢ်ကီး တ့ယ့စ့ယၤ ပှၤထုးထီၣ်လံာ်သးဝံၣ်တဂၤဘၣ်. ဘၣ်ဆၣ်သနာ်က့န့ၣ် အဂ့ၢ်အကျိၤန့ၣ် ကဲထီၣ်ဝဲဒၣ်တၢ်သူၣ်ဝံၣ်သးဆၢသ့ၣ်တဖၣ် လၢခရံာ်အိၣ်ဖျဲၣ်အဆၢကတီၢ်န့ၣ် ပနၢ်ဟူအတၢ်သးဝံၣ်ထဲလၢကစၢ်ခရံာ်အဂ့ၢ်လီၤ. ကစၢ်ခရံာ်အတၢ်လီၤလး ကစၢ်ခရံာ်တၢ်အိၣ်ဖျဲၣ်ထီၣ်အဂ့ၢ်လီၤ. ပှၤဂုၤပှၤဂၤအဂ့ၢ်န့ၣ် တဘၣ်တၢ်သးဝံၣ်စံးထီၣ်ပတြၢၤအီၤအါအါဘၣ်. အိၣ်ဒၣ်တၢ်သးဝံၣ်လိာ်ခိၣ်လိာ်ကွဲ တၢ်သးဝံၣ် ဟးဂူာ်ဟးဂီၤရ့ဒုးအိၣ်မး. ဘၣ်ဆၣ်ဒီး မ့မ့ၢ်တၢ်သးဝံၣ်စံးထီၣ်ပတြၢၤန့ၣ် ပထံၣ်ဘၣ်လၢ ကစၢ်ခရံာ်အတၢ်အိၣ်မူန့ၣ် အတၢ်အိၣ်မူကဲထီၣ်ဝဲဒၣ် တၢ်သးဝံၣ်န့ၣ်လီၤ. လၢခံတမံၤန့ၣ် ကစၢ်ခရံာ်န့ၣ် တမၤတၢ်ဒဲးဘးနီတမံၤဘၣ်. တဃ့ပျၢ်စ့ၢ်ကီးအတၢ်ဒဲးဘးနီတခီၣ်, မ့ၢ်ဒၣ်အဝဲသိၣ်လိဝဲဒၣ်ပှၤ, သိၣ်လိဝဲဒၣ်ပျဲၢ်ဘီၣ်, ဃ့ဘါထုကဖၣ်ဒ်အံၤ, ဃ့ပျၢ်သုတၢ်ကမၣ်ဒ်အံၤလီၤ. လၢနီၢ်ကစၢ်ဒၣ်ဝဲန့ၣ် တမၤတၢ်ဒဲးဘးနီတမံၤဘၣ်အသိးန့ၣ် တဃ့ပျၢ်စ့ၢ်ကီးတၢ်ဒဲးဘးနီတဘျီဘၣ်. ဘၣ်ဆၣ်သနာ်က့ဒီး ပှၤဟီၣ်ခိၣ်ဖိခဲလၢာ် ဘၣ်ဟဲဆူအဝဲအခီၣ်ထံး ဘၣ်ချံလီၤအခီၣ်ဒီး ဘၣ်တီၤလီၤဃ့ပျၢ်တၢ်ဒဲးဘးလၢအမဲာ်ညါကိးဂၤဒဲးလီၤ. အဝဲမ့ၢ်ဝဲကစၢ်ခရံာ်အတၢ်လီၤလးလၢတၢ်အိၣ်မူအပူၤန့ၣ်လီၤ. လွံၢ်ခါတခါန့ၣ် ကစၢ်ခရံာ်န့ၣ် အအိၣ်ဒီးတၢ်လီၤလးလၢမ့ၢ်ဒၣ် လီၤလးလၢအတၢ်သိၣ်လိ, ကစၢ်ခရံာ်န့ၣ် အဝဲသိၣ်လိဒၣ်န့ၣ် အိၣ်ဒီးတၢ်လီၤလးသ့ၣ်တဖၣ်, ခဲအံၤပတၢ်သိၣ်လိဒၣ်န့ၣ် အိၣ်ဒီးတၢ်သိၣ်လိတခါတခါတခါဒီးဝံၤလီၤ. မ့မ့ၢ်ကစၢ်ခရံာ်တၢ်သိၣ်လိန့ၣ် လီၤကမၢကမၣ်, ပှၤမ့ၢ်ဃ့နဆ့န့ၣ် ဟ့ၣ်ဃုာ်လၢနယာ်, ပှၤဃ့နဆ့ယဲနဟ့ၣ်လီၤနယာ် နယာ်ကအိၣ်လၢၤဧါ. အဃိန့ၣ်ဒီး ဖဲယလဲၤတၢ်လၢတဘျီဒီး ပှၤဃ့အီၣ်တၢ်ဖိတၢ်မ့ၢ်ဟဲန့ၣ် မုန့်ဖိုးလေးပေးပါဦး, ထမင်းဖိုးလေးပေးပါဦး အခါန့ၣ် ယသ့ၣ်နီၣ်ထီၣ်လံာ်စီဆှံအဝဲအံၤ ပှၤမ့ၢ်ဃ့နဆ့န့ၣ် နဘၣ်ဟ့ၣ်လၢနယာ်, ယတဲအီၤ နသ့ၣ်ညါကစၢ်ခရံာ်ဧါ, ခ့ၣ်ၡူးခရံာ်အီၤသံလၢ်, ကြားဖူးတယ်, တနီၤနီၤတဲ ကြားဖူးတယ်. ယတဲ နမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် လၢခံလၢနတဃ့ဘၣ်နသးဒ်လၢၤဘၣ်. နမ့ၢ်နာ်ကစၢ်ခရံာ်န့ၣ် ကစၢ်ခရံာ်န့ၣ် ကဒုးအီၣ်နၤ တကးဒံးဘၣ်န့ၣ် နမ့ၢ်သံန့ၣ် နကထီၣ်ဆူမူခိၣ်ဘီမုၢ်လီၤ. ဟုတ်လား, မ့ၢ်ဧါ, မ့ၢ်ဒီး အဃိန့ၣ်ခဲအံၤန့ၣ် ယကဟ့ၣ်နၤတိၢ်, တိၢ်ဝဲအံၤန့ၣ် ဟ့ၣ်နၤဝံၤန့ၣ် နပှ့ၤအီၣ်န့ၣ် နတၢ်ကလၢာ်လီၤ. ကလၢာ်န့ၢ်နၤလီၤ. နမ့ၢ်ဟးဃ့အသီလီၤဒံး, မ့မ့ၢ်ကစၢ်ယ့ၣ်ၡူးခရံာ်နမ့ၢ်သ့ၣ်ညါအီၤန့ၣ် နတဃ့ဘၣ်နသးဒ်နီတဘျီလၢၤဘၣ်. ယတဲအီၤဒ်န့ၣ်ဒီး ယဟ့ၣ်လီၤဒီး ဟါလီၤ, မၤထွဲတမၤထွဲတဘၣ်. ဘၣ်ဆၣ်ဒီး မ့ၢ်လၢကစၢ်ခရံာ် ပှၤမ့ၢ်ဃ့နဆ့န့ၣ် ဟ့ၣ်ဃုာ်လၢနယာ်ဝဲန့ၣ်, မ့ၢ်ဃ့အီၣ်တၢ် ယတဟ့ၣ်ထဲတိၢ်တခါဘၣ်. ယတကျိဟ့ၣ်တိၢ်န့ၣ် ယဟ့ၣ်ဆိကစၢ်ယွၤ, ကစၢ်ခရံာ်ဝံၤမး ယဟ့ၣ်လီၤတိၢ်လၢခံလီၤ. ပှၤမ့ၢ်မၢနလဲၤတတီၤလဲၣ်န့ၣ် လဲၤခံတီၤလဲၣ်. ပမ့ၢ်နမၤတခါတမၤ မၤအါန့ၢ်ဒံးအလီၢ်. ပှၤမ့ၢ်တဲနဘိၣ်တခီန့ၣ် ဃၣ်န့ၢ်အီၤလၢအဝဲတခီလီၤ. ပှၤဒဲတခီတၢ်ဆါတၢ် ပှၤကဒဲအသီတခီကဆါ ဘၣ်ဆၣ်က့ဒီး ပှၤမ့ၢ်ဒဲနဘိၣ်တခီန့ၣ် ဃၣ်န့ၢ်ဃုာ်လၢအဝဲတခီ. အဝဲကစၢ်ခရံာ်တၢ်သိၣ်လိနီၤ. နဒုၣ်နဒါန့ၣ် အဲၣ်အီၤတက့ၢ်. ပှၤဟီၣ်ခိၣ်ဖိန့ၣ် အဒုၣ်အဒါန့ၣ် အဲၣ်ဝဲကဲဧါ. တဘၣ်တဲဒုၣ်ဒါတဂ့ၤ ပှၤတၢ်မ့ၢ်ကတိၤဆါတၢ်မး ကွၢ်တကျဲအမဲာ်က့ၤကထီၣ်ဝါ. တံၤသကိးတဂၤ မ့ၢ်မၤကမၣ်တၢ် ပစၢဃာ်တၢ် ပကွၢ်မဲာ်မးတလိၤ, တဘၣ်တဲဒုးအီၣ်အသးတဂ့ၤ. ဘၣ်ဆၣ်ဒီးမ့မ့ၢ်ကစၢ်ခရံာ်န့ၣ် တဲဒၣ် နဒုၣ်နဒါန့ၣ် အဲၣ်အီၤတက့ၢ်. တၢ်မ့ၢ်သးဝံၣ်အသးန့ၣ် ဒုးအီၣ်တက့ၢ်. နဒုၣ်နဒါန့ၣ် ဃ့ဘါထုကဖၣ်လၢအဂီၢ်တက့ၢ်. မ့မ့ၢ်ပဝဲတခီန့ၣ် ပဆိၣ်အၢ သံလံဧါ, ကၢ်ဒီးကၢ်ဒံး ဒုၣ်ဒါတဂၤမ့ၢ်သံန့ၣ် တၢ်ဒဲးဘးအီၣ်နၤလံဧါ, ဘၣ်တဲဒ်န့ၣ်မ့ၢ်နီၤ. အဃိန့ၣ်ဒီး ကစၢ်ခရံာ်တၢ်သိၣ်လိန့ၣ် မ့ၢ်တၢ်သိၣ်လိအလီၢ်လိၢ်လီၢ်လးအီၤဒီး ဒုၣ်ဒါန့ၣ်အဲၣ်အီၤ, တၢ်မ့ၢ်သးဝံၣ်ဒုးအီၣ်တက့ၢ်. အဝဲအိၣ်ဒီးအတၢ်လီၤလးဒိၣ်မးလၢအတၢ်သိၣ်လိသီလိအပူၤလီၤ. ယဲၢ်ခါတခါန့ၣ် ကစၢ်ခရံာ်န့ၣ်အိၣ်ဒီးအတၢ်လီၤလးလၢအတၢ်ဖံးတၢ်မၤ, ကစၢ်ခရံာ်မၤတၢ်န့ၣ် အိၣ်ဒီးတၢ်လီၤလးခဲလၢာ်ခဲဆ့လီၤ. ဒုးကဲထီၣ်ထံဆူစပံးထံ, ဒုးဟဲထီၣ်တိၢ်လၢညၣ်ကိာ်ပူၤ, နမၤကသ့ဧါ. ထံန့ၣ် နဒုးကဲထီၣ်စပံးထံကသ့တဂီၤဃီဧါ, ကစၢ်ခရံာ်ဒုးကဲထီၣ်သ့, အဝဲကစၢ်ခရံာ်အတၢ်ဖံးတၢ်မၤ တိၢ်တအိၣ်ဘၣ်, စီၤပ့းတရူးဘၣ်ကိၢ်ဘၣ်ဂီၤ ကစၢ်ဧၢ, တိၢ်တအိၣ်ဘၣ်, ခဲအံၤပၢ်ဟ့ၣ်တၢ်ကိၢ်တၢ်သွဲ တိၢ်တအိၣ်ဘၣ်, တိၢ်ထၢၣ်လၢတအိၣ်ဘၣ်. ကစၢ်ခရံာ် စီၤပ့းတရူး ကိၢ်တၢ်ဂ့ၤ, လဲၤစဲးလီၤနတခွဲ, ညၣ်လၢအဟဲအ့ၣ်ဆူၣ်တဘ့ၣ်အီဒီးအခး နကထံၣ်ဝဲဒၣ်တိၢ်ခံဘ့ၣ် ဟဲက့ၤစိာ်. စီၤပ့းတရူးန့ၣ် ချ့ချ့လီၤ လဲၤတဘျီတ့ၢ်လီၤတခွဲဒီး ညၣ်အ့ၣ်ဒီးအိးထီၣ်အခး ထံၣ်ဝဲဒၣ်တိၢ်ခံဘ့ၣ်, လဲၤဟ့ၣ်တၢ်ကိၢ်တၢ်သွဲ ဖဲတိၢ်တအိၣ်စ့တအိၣ်အလီၢ်န့ၣ်, ကစၢ်ခရံာ်ဒုးဟဲထီၣ်တိၢ်လၢညၣ်အကိာ်ပူၤ, အဝဲန့ၣ်ကစၢ်ခရံာ်အတၢ်မၤလၢအလီၤလးသ့ၣ်တဖၣ်, ကိးယဲၢ်ဖျၢၣ်ဒီးညၣ်ခံဘ့ၣ်, ဒုးဘျဲၣ်အီၤ ပှၤဂီၢ်မုၢ် 5000 လီၤ. တဘျီ ပှၤကလုာ်ဂၤဃီ ပျၢ်မစိၤသရၣ်တဂၤ ဃီတၢ်ဝဲဒၣ်ဒ်အံၤ, ဃီတၢ်ကစၢ်ခရံာ်အဂ့ၢ်ဒီး ယကနၣ် ယသးဂဲၤဆၢထၢၣ်တဲဆၢအီၤတဲဒ်အံၤ, ကစၢ်ယ့ၣ်ၡူးခရံာ်န့ၣ် မၤတၢ်လီၤလးသ့အါမး, ကိးယဲၢ်ဖျၢၣ်ညါ ခံဘ့ၣ်န့ၣ် တဘျဲၣ်အပှၤကမူ 5000 ညါ, မၤတၢ်ဝဲန့ၣ် ဒၢန့ၢ်ဝဲဒၣ်ကိးမံၤဒီး အတၢ်ပှၢ်ထီၣ်ဝဲန့ၣ် ဒုးအီၣ်ပှၤ 5000 န့ၣ် တူၢ်လိာ်ထီၣ်ဘၣ် ကစၢ်ခရံာ်ဒၢန့ၢ်ကိးမံၤဘၣ်, ကိးမံၤတခါမၤပှၢ်ထီၣ်တၢ်ဘၣ်န့ၣ်, ကၠီလၢကစၢ်ခရံာ်န့ၣ် ကမ့ၢ်ဝဲဒၣ် ပှၤမၤတၢ်ကမၣ်တဂၤအဂီၢ်. တဘျီတခီၣ်န့ၣ် တၢ်သိၣ်လိသးသီအကမၣ်ဒ်အအိၣ်, ကစၢ်ခရံာ်န့ၣ်တသူဝဲကိးမံၤဘၣ်. အဝဲသူတၢ်စိတၢ်ကမီၤလီၤ. လၢတၢ်ဆိၣ်ဂ့ၤတၢ်စံးထီၣ်ပတြၢၤအဃိန့ၣ် ကိးယဲၢ်ဖျၢၣ်ညါခံဘ့ၣ်လၢအီၣ်ပှၤ 5000 န့ၣ် မ့ၢ်ဝဲဒၣ် လၢတၢ်လီၤလးလၢအတၢ်ဖံးတၢ်မၤအပူၤလီၤ. ပှၤမဲာ်ချံဘျီၣ်တဖၣ်ဒုးထံၣ်ထီၣ်က့ၤ, ပှၤနၢ်တၢတဖၣ်ဒုးနၢ်ဟူထီၣ်က့ၤ, ပှၤအုၣ်ကတၢ်ဘျ့တဖၣ်န့ၣ် ဒုးကတိၤထီၣ်က့ၤတၢ်, ပှၤလၢအပျိၢ်သကူန့ၣ်ဘျၢတၢ်, ပှၤလၢအဆါညိၣ်ထံန့ၣ်ဘျါက့ၤ, ပှၤလၢတၢ်နါဒိအီၤလၢအကထိ လၢပှၤမၤစၢၤတသ့နီတဂၤဘၣ်န့ၣ် ကစၢ်ခရံာ်မၤထူၣ်ဖျဲးကွံာ်အီၤလီၤ. ကစၢ်ခရံာ်တစူၢ်ကါဝဲဒၣ် တၢ်စိတၢ်ကမီၤအဂုၤအဂၤနီတမံၤဘၣ်, တစူၢ်ကါဝဲဒၣ်ကသံၣ်ကသီဘၣ်, အဲၣ်တၢ်စၢ်တၢ်မၤတအိၣ်ဘၣ်, မၤဘျီတအိၣ်ဘၣ်. ဘၣ်ဆၣ်သနာ်က့ဒီး အဝဲမၤဘျါအီၤလၢတၢ်စိတၢ်ကမီၤ, မၤဘျါအီၤလၢတၢ်စူၢ်တၢ်နာ်, အဃိဒီးပကစၢ်ခရံာ်အတၢ်မၤအံၤန့ၣ် မ့ၢ်တၢ်မၤလၢအလီၤလိၢ်လီၤလး ပျံၤကွံာ်ဟီၣ်ခိၣ်ခဲလၢာ်အတၢ်ကူၣ်ဘၣ်ကူၣ်သ့န့ၣ်လီၤ. ဒီးတၢ်လီၤလးအဝဲအံၤန့ၣ် တဘၣ်ဆိကမိၣ်လၢဝံၤလံတဂ့ၤ. တၢ်လီၤလးအဝဲအံၤအိၣ်တုၤမုၢ်မဆါတနံၤညါအံၤဒီး ကအိၣ်ဒံးခဲမုၢ်ဆ့ၣ် တုၤလၢကစၢ်ခရံာ်ဟဲက့ၤတစုန့ၣ် တၢ်လီၤလးအဝဲအံၤန့ၣ် အိၣ်ဝဲဒၣ်န့ၣ်လီၤန့ၣ် ပမ့ၢ်သ့ၣ်ညါဒီး ပမ့ၢ်နာ်န့ၣ် အဝဲအိၣ်လၢပဂီၢ်လီၤ. အဃိန့ၣ်ဒီး ပကစၢ်ခရံာ်န့ၣ် အိၣ်ဒီးအတၢ်လီၤလိၢ်လီၤလးသ့ၣ်တဖၣ်အါမး အါမး. အဃိန့ၣ်န့ၣ် ကစၢ်ခရံာ်အတၢ်မၤဝဲအံၤန့ၣ် မ့ၢ်တၢ်မၤလၢအလီၤလိၢ်လီၤလးလၢ ပထိၣ်သတြီၤလၢတၢ်တန့ၢ်နီတမံၤဘၣ်န့ၣ်လီၤ. ကလံၤမုၢ်လီၤလပီထီၣ်တုၤဒၣ်လဲာ် ပှၤကသံလီၤ. ဒုးအိၣ်ဘှံးဝဲဒၣ် ပီၣ်လဲၣ်လပီကလံၤမုၢ်စ့ၢ်ကီးန့ၣ်လီၤ. မ့ၢ်စံးဒ်န့ၣ်ဒီး မုၢ်မဆါတနံၤညါအံၤန့ၣ် ပကစၢ်ခရံာ်လၢမ့ၢ်တၢ်လီၤလးအကစၢ်တဂၤအံၤန့ၣ် မ့ၢ်တကွၢ်ဘၣ်လဲၣ်. တၢ်ထံကကိးထီၣ်ဝဲဒၣ် ပှၤလၢကီၢ်ဆီထံး ဘၣ်ဃ့ၢ်မှံဟးဖျိးသ့ၣ်တဖၣ်, ပှၤလၢတၢ်ဒၣ်ဘၣ်ဃ့ၢ်မှံဟးဖျိးသ့ၣ်တဖၣ်, ပှၤလၢလွံၢ်မံၤလၢ်လၢယၤကအစး, ကစၢ်ယွၤမၤတၢ်လီၤလးထဲညါဒီး မ့ၢ်မၤကတၢၢ်ကွံာ်ထံကီၢ်တၢ်ဒုးတၢ်ယၤဒီးဝံၤအီၤလီၤ. ဒီးတမၤဒီးပဘၣ်ဃ့ၢ်ဒီး ပတက့ၤဒီးပဟံၣ်လၢ ပဟံၣ်အီၤမ့ၢ်ဟူဖးဆါအီၣ်ဘၣ်လဲၣ်. အခီပညီအိၣ်ဒၣ်ဝဲ, အခီပညီအိၣ်, အခီပညီအိၣ်သပှၢ်ကတၢၢ်လီၤ. ကစၢ်ယွၤမၢပဘၣ်ဃ့ၢ်န့ၣ် ပဘၣ်လဲၤစံၣ်တဲၤတဲလီၤတၢ်, ပဝဲပအိၣ်ဒၣ်ပလီၢ် ကစၢ်ခရံာ်လဲၤလၢဟီၣ်ခိၣ်ဒီဘ့ၣ်ညါစံၣ်တဲၤတဲလီၤတၢ်သးခုကစီၣ်, လၢတၢ်ဘၣ်တ့အသးတဂၤလၢ်လၢ် ပှၤလၢအစူၢ်က့ၤနာ်က့ၤယၤန့ၣ် ဘျၢလၢပၢ်ဒီးဖိခွါဒီးသးစီဆှံကစၢ်အမံၤတက့ၢ်. ပှၤလၢအစူၢ်က့ၤနာ်က့ၤယၤဒီးဒိးဘျၢသးဒီးကဒုးတၢ်ဂုၤဟီၣ်က့ၤလီၤ. လဲၤလၢဟီၣ်ခိၣ်ဒီဘ့ၣ်, ပဝဲပအိၣ်ဒၣ်လၢပကီၢ်ဆီထံး ပအိၣ်ဒၣ်ပကီၢ်တီအူတဘ့ၣ် ပအိၣ်ဒ်အံၤန့ၣ် တသ့ဘၣ်. အခဲအံၤန့ၣ် ပဘၣ်လဲၤဒီးပဘၣ်စံၣ်တဲၤတဲလီၤ. ပမ့ၢ်တလဲၤန့ၣ် ပဘၣ်မၤလၢကျဲအဂၤတဘိဘၣ်နီၤ. ဒ်ပသရၣ်ဒိၣ်အဲၣ်လီၤလးဘၣ်ဒၣ်လၢစိဒီး လဲၤတုၤဆူဟီၣ်ခိၣ်ဒီဘ့ၣ်သ့လီၤအဝဲန့ၣ်. အဃိန့ၣ် ကစၢ်ယွၤလၢအဲၣ်ဒိးလၢပကဘၣ်မၤန့ၣ် ပတမၤဒံးဘၣ်အဃိန့ၣ် ဒ်သိးပကမၤဘၣ်အဃိန့ၣ် ခဲအံၤပဘၣ်လဲၤလီၤ. မၤတနွံအံၤတဲတၢ်ဖိသဘၣ်ဒ်အံၤ, ဘၣ်ဘၣ်ယိၣ်တၢ်လၢသုဃ့ၢ်ဘၣ်ဒီးတၢ်ကီတၢ်ခဲတဂ့ၤ. ပှၤလၢဒူသးနီၣ်ကံန့ၣ် အုၣ်သးလၢကစၢ်ခရံာ်အဂ့ၢ်, ပှၤလၢလဲၤတုၤဆူဒ့လိာ်မုၢ်ထီၣ်န့ၣ် အုၣ်သးလၢကစၢ်ခရံာ်အဂ့ၢ်, ပှၤလၢလဲၤတုၤဆူတီအူန့ၣ် အုၣ်သးစံၣ်တဲၤတဲလီၤကစၢ်ယ့ၣ်ၡူးခရံာ်အဂ့ၢ်, ကစၢ်ခရံာ်မၢဝဲဒၣ်တၢ်ဒုးတၢ်ယၤကဲထီၣ်လၢပဘၣ်ဃ့ၢ်န့ၣ် တမ့ၢ်လၢ ပဘၣ်ပျံၤတဘၣ်ဃ့ၢ်တခါဘၣ်, ပဘၣ်စံၣ်တဲၤတဲဘၣ်ကဲထီၣ်တၢ်ကပီၤ, ဖဲပလဲၤတၢ်လီၢ်န့ၣ် ပကဘၣ်တဲကစၢ်ခရံာ်အဂ့ၢ်အဂီၢ်န့ၣ် ခဲအံၤန့ၣ် ပဟးထီၣ်လံ, ပဘၣ်လဲၤပဘၣ်မၤလီၤ. အဃိန့ၣ်ဒီး ကစၢ်ခရံာ်အတၢ်မၤလၢအလီၤလးသ့ၣ်တဖၣ်န့ၣ် ကအိၣ်ဒံးဝဲဆူညါဒ်လဲၣ်န့ၣ် ကွၢ်, ကဟဲထီၣ်ဒံးအါမးဒံး, တၢ်လီၤလးအဝဲကဟဲထီၣ်ဒံးအါမးဒံး. အဃိန့ၣ်ဒီး ပကစၢ်ခရံာ်တဂၤအံၤန့ၣ် မ့ၢ်စ့ၢ်ကီး တၢ်လီၤလးကစၢ် လၢတၢ်ဖံးတၢ်မၤအပူၤဒိၣ်မးန့ၣ်လီၤ. ဃုခါတခါန့ၣ် ကစၢ်ခရံာ်အတၢ်မၤလၢအလီၤလးန့ၣ်မ့ၢ်ဒၣ် လီၤလးဝဲဒၣ်လၢအတၢ်သံဒီးလီၤလးဝဲဒၣ်အတၢ်ဂဲၤဆၢထၢၣ်သမူထီၣ်လီၤ. ပှၤကညီတဂၤမ့ၢ်သံန့ၣ် ပလဲၤကွံာ်လၢတၢ်သွၣ်ခိၣ်အပူၤဒီး ပမၤလီၤအုးကူာ်ဒီး ပကွဲးလၢအမံၤဒီး တနံၤတဘျီန့ၣ် တနီၤနီၤလဲၤဒွဲၣ်ဖယီတၢ်ဒီးဘါတၢ်, တနီၤနီၤန့ၣ်တမၤဧၢ, အဝဲအံၤန့ၣ် မ့ၢ်ဝဲဒၣ်ပှၤကညီတဂၤအတၢ်သံလီၤ. တနီၤနီၤလဲၤဒွဲၣ်ပနဲတၢၢ်ဒီး တဘၣ်စိာ်ဘၣ်တြီၤဒီး တၢ်နါက့ၤပိာ်အခံဒီး အဖိဆါတၢ်ဆါပျုၢ်ထီၣ်တြီၢ်ထီၣ်လၢအိၣ်အီၤလီၤ. မ့ၢ်လဲၤဒွဲၣ်ပနဲတၢၢ်လၢတၢ်သွၣ်ခိၣ်ပိာ်စၢ်ဒ်လဲၣ်ဒ်တဲတဘၣ်, ဒ်န့ၣ်စၢ်မ့ၢ်န့ၣ် ယထံၣ်ဖိတဂၤခံဂၤ လဲၤဒွဲၣ်ပနဲတၢၢ်လၢတၢ်သွၣ်ခိၣ် လဲၤဘါတၢ်လၢတၢ်သွၣ်ခိၣ်ဒီး ဟဲက့ၤဒီး အဖိဆါထီၣ်ဒီး မၤက့ၤတဘၣ်လၢခံဒီး ဘၣ်ဟဲက့ၤလၢကစၢ်ယ့ၣ်ၡူးခရံာ်အအိၣ်. အဃိဒီးပှၤကညီတဂၤအတၢ်သံလၢဟီၣ်ခိၣ်ချၢန့ၣ်သံဒီး ပမၤဃံမၤလၤ ပမၤန့ၢ်ဖီဂီၤ မၤန့ၢ်အကူ ပမၤန့ၢ်ကွံာ်ပျါပကါ ပမၤဃံပလဲၤဒွဲၣ်ပနဲ ပမၤဒ်န့ၣ်လၢပသးနာ်က့ဒီး သံလီၤ. မ့မ့ၢ်ကစၢ်ခရံာ်တဂၤအံၤန့ၣ် တမၤန့ၢ်အီၤကွံာ်ပျါအကူတချုးဘၣ်, သံဒီးသီနုာ်လီၤ. ဒီးဖဲအဝဲသံခါန့ၣ်န့ၣ် တၢ်မၤသ့န့ၣ် မ့ၢ်ပှၤစီဆှံတဂၤ ဘၣ်ဆၣ်ဒီး သံဝဲဒၣ်ဒ်သိးပှၤတၢ်ဒဲးဘးဖိအအၢကတၢၢ်တဂၤလီၤ. ဘၣ်သံလၢထူၣ်စုညါလီၤ. တၢ်လၢထူၣ်စုညါန့ၣ် ပှၤယူဒၤဖိတၢ်သးဘၣ်အၢကတၢၢ်, ပှၤအၢပှၤသီအဒိၣ်ကတၢၢ်န့ၣ် ပှၤဘၣ်သံလၢထူၣ်စုညါလီၤ. အဃိဒီးကစၢ်ခရံာ်တဂၤအံၤန့ၣ် မ့ၢ်အတၢ်ဒဲးဘးဒိၣ်ဝဲအၢဝဲထဲလဲၣ်လၢကဘၣ်သံထူၣ်စုညါလဲၣ်န့ၣ် အတၢ်ဒဲးဘးတအိၣ်နီတမံၤဘၣ် လံာ်စီဆှံတဲဝဲဒၣ်. အဃိန့ၣ်ဒီး မ့ၢ်ပှၤစီဆှံ ပှၤလၢအတၢ်ဒဲးဘးတအိၣ်ဘၣ်တဂၤဘၣ်ဆၣ်သနာ်က့ဒီး ဘၣ်သံဝဲဒၣ်လၢ ထူၣ်စုညါဒ်ပှၤတၢ်ဒဲးဘးဖိအဒိၣ်ကတၢၢ်တဂၤအသိးလီၤ. အဝဲအံၤကစၢ်ခရံာ်အတၢ်သံလၢအအိၣ်တၢ်လီၤလီၤလးလး အသးဟးထီၣ်လၢဟီၣ်ခိၣ်တဘျီဃီန့ၣ် ဟီၣ်ခိၣ်န့ၣ်ဃူဝဲဒီး မူခိၣ်န့ၣ်ခံးလီၤဝဲဒၣ်. ဟီၣ်ခိၣ်ချၢခဲလၢာ်တၢ်ကလုၢ်န့ၣ် ဘှ့ၣ်ဘှီၣ်ကွံာ်ဝဲဒၣ်လီၤ. ပကစၢ်ခရံာ်အတၢ်သံန့ၣ်အိၣ်ဒီး အတၢ်လီၤလီၤလးလးသ့ၣ်တဖၣ်န့ၣ်လီၤ. သံထဲသၢသီအိၣ်ဒီး မူထီၣ်က့ၤဝဲဒၣ်လီၤ. မူထီၣ်ဝံၤဒီးဒုးနဲၣ်အသးလၢ အပျဲၢ်အဘီၣ်သ့ၣ်တဖၣ် လၢဟီၣ်ခိၣ်ချၢ အသီ 40 ဝံၤဒီးက့ၤဒီးဆူမူခိၣ်လီၤ. ကစၢ်ခရံာ် အိၣ်ဒီးအတၢ်လီၤလးလၢအတၢ်သံ, အိၣ်ဒီးလီၤလးလၢအတၢ်ဂဲၤဆၢထၢၣ်သမူထီၣ်က့ၤလီၤ. ဖဲအသံန့ၣ်ဟီၣ်ခိၣ်ဃူဝဲအသိး, ဖဲအဝဲဂဲၤဆၢထၢၣ်န့ၣ်ဟီၣ်ခိၣ်ဃူဘၣ်ဝဲဒၣ်လီၤ. ယဘျးသဒၢသ့ၣ်ဖးခံခီ, တၢ်ဒုးအဆၢလၢဟီၣ်ခိၣ်တၢ်ဒဲးဘးခဲလၢာ်လီၤမၢ်ကွံာ်ဝဲဒၣ် ဖဲလၢကစၢ်ခရံာ်သံဒီးအသးဟးထီၣ်ကွံာ်, ဟီၣ်ခိၣ်ဒိဘ့ၣ်ခံးလီၤဝဲ တၢ်ခဲလၢာ်အိၣ်ဘှ့ၣ်ဘှီၣ်ဝဲဒၣ် မုၢ်နၤလဲၣ်န့ၣ်ခံးလီၤကွံာ်ဝဲဒၣ်. ဘၣ်ဆၣ်ဒီးသၢသီန့ၣ် ကစၢ်ခရံာ်မူထီၣ်က့ၤဝဲ, မူထီၣ်က့ၤဝဲဒီးဒုးနဲၣ်သးအသီ 40 ဒီးက့ၤဒီးဆူမူခိၣ်, တယံာ်ဘၣ်ဒီးကဟဲက့ၤဒီးလီၤ. တၢ်လီၤလးလၢခံကတၢၢ် လၢကစၢ်ခရံာ်အပူၤန့ၣ်မ့ၢ်ဝဲဒၣ် တၢ်လီၤလးလၢခံကတၢၢ်မ့ၢ်ဒၣ်, တၢ်လီၤလးလၢခံကတၢၢ်မ့ၢ် ကဟဲက့ၤလီၤအိၣ်ဒီးတၢ်စံၣ်ညီၣ်လီၤ. ကစၢ်ခရံာ်အတၢ်အိၣ်မူအတၢ်လီၤလးခဲလၢာ် တချုးအိၣ်ဖျဲၣ်ထီၣ်ဒံးဘၣ်ဒီး အိၣ်ဖျဲၣ်ထီၣ်ဝဲဒီးဒိၣ်ထီၣ်ဒီးမၤတၢ်ဒီး သံဒီးမူထီၣ်ဝံၤအလီၢ်ခံန့ၣ် တၢ်လီၤလးလၢခံကတၢၢ်လၢကစၢ်ခရံာ်အပူၤန့ၣ်မ့ၢ်ဒၣ် ကဟဲက့ၤလီၤအိၣ်ဒီးတၢ်စံၣ်ညီၣ်န့ၣ်လီၤ. လံာ်လီၣ်ဖျါအဆၢဒိၣ် 22, လံာ်လီၣ်ဖျါအဆၢဒိၣ် 22 အဆၢဖိ 12 တဲဝဲဒၣ်, ကွၢ်ကွၢ်, ယဟဲချ့ချ့လီၤ. ဒီးယတၢ်အဘူးအလဲအိၣ်ဒီးယၤ, ဒ်သိးယကဟ့ၣ်လီၤပှၤကိးဂၤဒဲး ဒ်အမၤတၢ်အသိးန့ၣ်လီၤ. ကစၢ်ခရံာ်ကဟဲက့ၤဟ့ၣ်ပှၤ, ခဲအံၤပအိၣ်မူ ပဃ့ၢ်မှံဟးဖျိး, တၢ်ဒုးတၢ်ယၤ, တၢ်မၤသံမၤဝီ, တၢ်ဖှီၣ်တၢ်ယာ်ဘၣ်ကွၢ်ဆၢၣ်မဲာ်အကလုာ်ကလုာ်, ဘၣ်ဆၣ်ဒီး နအိၣ်မူန့ၣ်ယအိၣ်မူန့ၣ်န့ၣ် နတၢ်ဘူးအလဲန့ၣ် ကစၢ်ခရံာ်ကဟ့ၣ်လီၤနၤခဲအံၤလီၤ. ခဲအံၤပအိၣ်မုာ်ဆိးပၢၤလၢတၢ်လီၢ်တနီၤနီၤလၢဟံၣ်လၢဃံလၢတၢ်အိၣ်ဖီအိၣ်အပူၤ, ပအီၣ်ဘၣ်လၢလၢပှဲၤပှဲၤအဆၢကတီၢ် ပမၤတၢ်မနုၤလဲၣ်, ပမၤတၢ်ဂ့ၤထဲလဲၣ် မၤတၢ်အၢထဲလဲၣ်, ပှၤဘၣ်ကီဘၣ်ခဲလၢနခိၣ်နဃၢၤန့ၣ် နတိစၢၤမၤစၢၤထဲလဲၣ်, နမၤနးမၤဖှီၣ်ထဲလဲၣ်န့ၣ် အထီတအိၣ်ဘၣ်. ကစၢ်ခရံာ်တဲဒၣ် ယဟဲချ့ချ့လီၤ. ယတၢ်ဘူးအလဲအိၣ်ဒီးယၤ ဒ်သိးယကဟ့ၣ်လီၤပှၤကိးဂၤဒဲးဒ်အမၤတၢ်အသိးလီၤ. နမၤတၢ်မ့ၢ်ဂ့ၤလၢအဃိဒီး ကစၢ်ခရံာ်ကဟ့ၣ်နၤတၢ်ဂ့ၤတၢ်ဝါ, နမၤတၢ်မ့ၢ်အၢမ့ၢ်သီဒီး ကစၢ်ခရံာ်ကဟ့ၣ်လီၤနတၢ်အၢတၢ်သီအဘူးအလဲသပှၢ်ကတၢၢ်လီၤ. လံာ်ရိမ့ၤအဆၢဒိၣ် 14 အဆၢဖိ 10, ဒီးနဲဒၣ်အံၤ နစံၣ်ညီၣ်နဒီပုၢ်ဝဲၢ်ဘၣ်မနုၤလဲၣ်. ဒီးနမၤတရီတပါနဒီပုၢ်ဝဲၢ်ဘၣ်မနုၤလဲၣ်. အဂ့ၢ်ဒ်အံၤ, ပဘၣ်ဆၢထၢၣ်လၢခရံာ်စံၣ်ညီၣ်တၢ်အလီၤပစိာ်အမဲာ်ညါခဲလၢာ်လီၤ. နစံၣ်ညီၣ်ဒီပုၢ်ဝဲၢ်, ယစံၣ်ညီၣ်ဒီပုၢ်ဝဲၢ်, ခဲအံၤပှၤကိးစံၣ်ညီၣ်လီၤအသး, မၤသံလိာ်အသး, မၤဟးဂီၤလိာ်အသး, မၤဆါလိာ်အသး, နစံၣ်ညီၣ်လိာ်အသးကဒဲကဒဲလီၤ. နစံၣ်ညီၣ်ယၤ, ယစံၣ်ညီၣ်နၤ, နစံၣ်ညီၣ်နဒီပုၢ်ဝဲၢ်ဘၣ်မနုၤလဲၣ်. အဂ့ၢ်ဒ်အံၤ, ပဘၣ်ဆၢထၢၣ်လၢခရံာ်စံၣ်ညီၣ်တၢ်အလီၤပစိာ်အမဲာ်ညါခဲလၢာ်လီၤ. ကယဲၢ်မ့ၢ်ပှၤဟီၣ်ခိၣ်ခဲလၢာ် ကဘၣ်ဆၢထၢၣ်လၢကစၢ်ယ့ၣ်ၡူးခရံာ်တၢ်စံၣ်ညီၣ်လီၤပစိာ်အမဲာ်ညါခဲလၢာ်လီၤ. အဘျုးတနံၤကတုၤဝဲဒၣ်လီၤ. အဝဲအံၤကစၢ်ခရံာ်တၢ်လီၤလးလၢခံကတၢၢ်လီၤ. လံာ် 2 ကရံၣ်သူး အဆၢဒိၣ် 5 အဆၢဖိ 10, အဂ့ၢ်ဒ်အံၤ, ပဘၣ်အိၣ်ဖျါလၢခရံာ်စံၣ်ညီၣ်တၢ်အလီၤပစိာ်အမဲာ်ညါခဲလၢာ်, ဒ်သိးပကဒိးတၢ်ဂ့ၤမ့ၢ်ဂ့ၤ, တ တၢ်အၢမ့ၢ်ဂ့ၤ, ဒ်ပမၤတၢ်လၢနီၢ်ခိအသိးန့ၣ်လီၤ. အဂ့ၢ်ဒ်အံၤ, ပဘၣ်အိၣ်ဖျါလၢခရံာ်စံၣ်ညီၣ်တၢ်အလီၢ်ပစိာ်အမဲာ်ညါခဲလၢာ်. အိၣ်ခူသူၣ်တဘ့ၣ်နီတဂၤ, နမၤခူသူၣ်ခူလဲၤတၢ်ဒဲးဘးထဲလဲၣ်ဘၣ်ဆၣ်သနာ်က့န့ၣ်, ခဲကနံၣ်န့ၣ် ပဘၣ်အိၣ်ဖျါထီၣ်လၢခရံာ်စံၣ်ညီၣ်တၢ်မဲာ်ညါ, ဒ်သိး CCTV တဖျၢၣ် ဒိလီၤတၢ်ဂီၤ, နဃုာ်တၢ် နမၤပာ်ခူသူၣ်ထဲလဲၣ်န့ၣ် ပှၤမ့ၢ်အိးထီၣ်က့ၤန့ၣ် ပှၤထံၣ်နၤခဲလၢာ်အသိးန့ၣ်, ပဝဲဒၣ်သ့ၣ်တဖၣ်စ့ၢ်ကီး မုၢ်တနံၤလၢခံကတၢၢ်ဖဲကစၢ်ခရံာ်ဟဲက့ၤလီၤန့ၣ်, ပဘၣ်အိၣ်ဖျါလၢခရံာ်စံၣ်ညီၣ်တၢ်အလီၢ်ပစိာ်အမဲာ်ညါခဲလၢာ်, ဒ်သိးပကဒိးတၢ်ဂ့ၤမ့ၢ်ဂ့ၤ, တၢ်အၢမ့ၢ်ဂ့ၤ, ဒ်ပမၤတၢ်လၢနီၢ်ခိအသိးန့ၣ်လီၤ. တၢ်ဘၣ်ဆိကမိၣ်လၢနီၢ်ခိဒီးနီၢ်သးန့ၣ် ခွဲးကၢ်ခံခါတဂ့ၤ. နီၢ်သးမ့ၢ်ဘၣ်ဃးကစၢ်, နီၢ်ခိတဘၣ်ဃးဒီးကစၢ်ယွၤဧၢ, နီၢ်ခိဝဲန့ၣ် မ့ၢ်သးကအီသံးအီၤ, မ့ၢ်သးကမၤတၢ်ဒဲးဘးမး, နီၢ်ခိအဝဲအံၤန့ၣ် တၢ်အုၣ်တၢ်ကၤတဘၣ်ဃးဒီးကစၢ်ယွၤဘၣ်, တဘၣ်ဆိကမိၣ်တဂ့ၤ. လံာ်စီဆှံတဲဝဲဒၣ် လၢမုၢ်စံၣ်ညီၣ်အနံၤန့ၣ် ဒ်သိးပကဒိးတၢ်ဂ့ၤမ့ၢ်ဂ့ၤ, တၢ်အၢမ့ၢ်ဂ့ၤ, ဒ်ပမၤတၢ်လၢနီၢ်ခိအသိးန့ၣ်လီၤ. နနီၢ်ခိမၤတၢ်ခဲလၢာ်န့ၣ် နဘၣ်အိၣ်ဖျါလၢကစၢ်ခရံာ်စံၣ်ညီၣ်တၢ်အမဲာ်ညါကိးဒံနီၢ်ဂၤဒဲးလီၤ. အဝဲအံၤမ့ၢ်ကစၢ်ခရံာ်တၢ်လီၤလးလၢခံကတၢၢ်လၢကဟဲက့ၤလီၤန့ၣ်လီၤ. အဃိဒီးတနံၤညါအံၤ ကစၢ်ခရံာ်မ့ၢ်တၢ်လီၤလးကစၢ်လီၤ. လီၤလးဝဲဒၣ်လၢတကျိဖျဲးထီၣ်ဒံးဘါ, လီၤလးဝဲဒၣ်လၢအတၢ်အိၣ်ဖျဲၣ်ထီၣ်, လီၤလးဝဲဒၣ်လၢအတၢ်အိၣ်မူ, လီၤလးဝဲဒၣ်လၢအတၢ်သိၣ်လိ, လီၤလးဝဲဒၣ်လၢအတၢ်ဖံးတၢ်မၤ, လီၤလးလၢအတၢ်သံဒီးတၢ်ဂဲၤဆၢထၢၣ်သမူထီၣ်ဒီး လီၤလးဝဲဒၣ်လၢတၢ်ကဟဲက့ၤလၢမုၢ်နံၤခံကတၢၢ်န့ၣ်လီၤ. ကစၢ်ယွၤဆိၣ်ဂ့ၤက့ၤပှၤဂီၢ်မုၢ် ကိးဒံနီၢ်ဂၤဒဲး လၢနၤဒီးဆၢကတီၢ်အံၤန့ၣ်တက့ၢ်. အၤမ့ၣ်. တၢ်ဘျုးဒိၣ်မးလီၤ. စံးဘျုးဘၣ်ပတံၤသရၣ်ဒိၣ် လၢဟ့ၣ်ခီဟ့ၣ်နီၤပှၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါလၢဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. ဒီးခဲအံၤန့ၣ် ပကလဲၤဆူတၢ်ထၢဖှိၣ်အဆၢကတီၢ်လီၤ. ဒီးလၢတၢ်ထၢဖှိၣ်အဆၢကတီၢ်န့ၣ်ဒီး ပကနၢ်ဟူဘၣ် တၢ်အိၣ်ဖှိၣ် ခွါယဲၢ်တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. အဆိဒီးပကလုၢ်ထီၣ်ဆိဒိၣ်မးပဖိသ့ၣ်တဖၣ်န့ၣ်လီၤ. ဘါထုကဖၣ်, ယွၤပကစၢ်ဧၢ, ပစံးဘျုးနၤဒိၣ်မး လၢနမ့ၢ်ကစၢ်လၢအသ့ၣ်ညါတၢ်လၢအလိၣ်ဒီးပှၤကိးဂၤဒဲး, ဒီးနဆိၣ်ဂ့ၤဒီးနကတဲာ်ကတီၤမၤစၢၤမၤလၢပှဲၤန့ၢ်ပှၤ တဘျီဘျီတၢ်လၢပတသ့ၣ်ညါလၢအကတံာ်ကဆူးဒၣ်လဲာ်ကစၢ်ဧၢ, နထံၣ်, နဒုးလၢထီၣ်ပှဲၤထီၣ်န့ၢ်ပှၤ, အဃိဒီးပစံးဘျုးက့ၤနၤလီၤ. ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီးလၢ တၢ်ပာ်ဖှိၣ်ထီၣ်အသး လၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ပအိၣ်ဒီးဒိၣ်မးဘူးသ့ၣ်တဖၣ် လၢပကဟ့ၣ်ဆူပကစၢ်အအိၣ်လီၤ. ယွၤပကစၢ်ကဆိၣ်ဂ့ၤ ဒိၣ်မးဘူးသ့ၣ်တဖၣ် ဒီးကစၢ်ကသူလၢ် လၢကစၢ်ဘီမုၢ်တၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ်တက့ၢ်. ပှၤလၢအသူၣ်အိၣ်သးအိၣ် ပှၤလၢအဟ့ၣ်တၢ်ကိးဂၤဒဲးစ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ဒီးခါဆူညါစ့ၢ်ကီး ကဟ့ၣ်လီၤဘၣ်ဒံး ဒိၣ်မးဘူးသ့ၣ်တဖၣ်, အဒိၣ်ကတၢၢ်ကဟ့ၣ်လီၤဘၣ်နီၢ်ခိနီၢ်ကစၢ် လၢအမ့ၢ်သးလၢအလုၢ်ဒိၣ်ပှ့ၤဒိၣ်ဆူပကစၢ်အအိၣ်, ဒီးကမ့ၢ်ကစၢ်ဖိမုၣ်ဖိခွါမူဒီးမၤလၤကပီၤကစၢ်ယွၤလၢတၢ်အိၣ်မူပူၤ, ဆိၣ်ဂ့ၤမၤစၢၤဒီးမၤလၢပှဲၤ တၢ်လၢအလိၣ်ဒီးကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပှၤလၢအအဲၣ် မိၢ်ခရံာ်တၢ်အိၣ်ဖှိၣ်ဒီးယူာ်ဃီၤအစုတၢ်ဟ့ၣ် တၢ်မၤဘူၣ်မၤတီၤလၢဃုသးတတြီ လၢတၢ်ဟ့ၣ်အကလုာ်ကလုာ်မ့ၢ်မ့ၢ်သ့ၣ်တဖၣ်စ့ၢ်ကီးန့ၣ် ပၢ်ဧၢ, ကစၢ်ကဆိၣ်ဂ့ၤ ဒီးကစၢ်ဒုးလၢထီၣ်ပှဲၤထီၣ် တၢ်လၢာ်ဘူၣ်လၢာ်စ့သ့ၣ်တဖၣ်အဆးတဖၣ်အဆးစ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤက့ၤတၢ်မၤဘူၣ်, ဆိၣ်ဂ့ၤက့ၤပှၤလၢဟ့ၣ်သကိးတၢ်ကိးဂၤဒဲး, ထဲလၢခရံာ်မံၤအဃိဃ့ဒီးစံးဘျုးက့ၤနၤ, ဒီးလုၢ်ထီၣ်အးလီၤ ဒိၣ်မးပဖိသ့ၣ်တဖၣ်ခဲလၢာ်လၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ်ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သးကဟ့ၣ်လီၤနၤ, ဘၣ်စီဆှံအီၤနဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဂီၢ်, ဆိၣ်ဂ့ၤဒီးသုလၢအီၤတက့ၢ်. အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. တနံၤညါအံၤပှၤလၢကဘါထုကဖၣ်တၢ် လၢပဝဲကိးဒံနီၢ်ဂၤဒဲးအဂီၢ်န့ၣ်မ့ၢ်ဝဲဒၣ် ပဖံသရၣ်မုၣ်အဲၣ်မုၣ်စ့န့ၣ်လီၤ. ဒီးလီၤဆီဒၣ်တၢ် ပတဘျီဃီပအဲၣ်ဒိးဘိးဘၣ်သ့ၣ်ညါတၢ် ပဘူၣ်သကိးဘါသကိးယွၤလၢမုၢ်ထူၣ်တၢ်ဘူၣ်တၢ်ဘါအံၤမ့ၢ်ဝံၤန့ၣ်ဒီး ပအိၣ်စ့ၢ်ကီးဒီး နီၢ်ခိအတၢ်ကတဲာ်ကတီၤ ခီဖျိလၢပဒီပုၢ်ဒီဝဲၢ် ပှၤလၢအသူၣ်အိၣ်သးအိၣ်အဲၣ်ဘၣ်ပဝဲယွၤအပှၤဂီၢ်မုၢ်ကိးဂၤဒဲး, ဒီးပှၤလၢအကတဲာ်ကတီၤတၢ်အီၤ လၢတနံၤညါအံၤန့ၣ် မ့ၢ်ဝဲဒၣ် ပဖိမုၣ်ဖိ လၢအမ့ၢ်ဝဲဒၣ်ဖိမုၣ်ဂီၤဂီၤဖီ, မ့ၢ်ဝဲဒၣ်ပညါ ပနီၢ်သလ့ၤဖီ ဒီးပဝဲၢ်ကိးအဲၣ်ဒူဂီၤ အဖိမုၣ်ဖိ, အဝဲသ့ၣ်အိၣ်လၢကီၢ်ချၢလီၤ. အဃိသတးဒီးခဲက အဖံလၢမ့ၢ်ဘါထုကဖၣ်တၢ်စ့ၢ်ကီးန့ၣ် ကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ် ပဖိမုၣ်ဂီၤဂီၤဖီ ခီဖျိလၢအဝဲဒၣ် ချုးန့ၢ်ဘၣ်ဒၣ်နံၤအိၣ်ဖျဲၣ်ဆၢက့ၤ, ခဲမုၢ်ဆ့ၣ်က 11 သီန့ၣ် အဝဲဒၣ်ကချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤ, အဃိဒီးတနံၤညါအံၤန့ၣ် အဝဲဒၣ်အိၣ်ဒီးတၢ်ကတဲာ်ကတီၤန့ၣ် လၢပဝဲကိးဒံနီၢ်ဂၤဒဲးအဂီၢ်လီၤ. တဘျီဃီန့ၣ် ပဃ့သကွံာ်ကညးဘၣ်လၢပဝဲယွၤပှၤဂီၢ်မုၢ်ကိးဂၤဒဲး ပကဟံးန့ၢ်အီၤသကိးနီၢ်ခိ တၢ်အီၣ်တၢ်အီသ့ၣ်တဖၣ်မ့ၢ်ဝံၤမး ပကလီၤမုၢ်လီၤဖးလိာ်သကိးပသးစ့ၢ်ကီးန့ၣ် အမ့ၢ်တၢ်သကွံာ်ကညး ဒီးမ့ၢ်တၢ်ဘိးဘၣ်သ့ၣ်ညါတဘျီဃီစ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ်ဒုန့ၣ် ဖံနီၢ်ကစၢ်ဒၣ်စ့ၢ်ကီးသ့ၣ်ညါ ဒီးလီၤဆီဒၣ်တၢ်ဒုန့ၣ် ကသ့ၣ်နီၣ်ဘါထုကဖၣ်လၢ ဒီပုၢ်ဝဲၢ်တံၤသကိး ဒီးပှၤလၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဒုးအဃိန့ၣ် ပှၤလၢဘၣ်သုးအလီၢ်အကျဲသ့ၣ်တဖၣ်, ပှၤလၢဘၣ်ဃ့ၢ် ဒီးဘၣ်အိၣ်လၢတၢ်လီၢ်အဘံၣ်အဘၢသ့ၣ်တဖၣ်အဂီၢ်န့ၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ဒီးပှၤလၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်အဂီၢ်, ဒီးဒ်ကစၢ်သးမုၢ်စီဆှံကတိၤတၢ်, ဒီးပဖံသရၣ်မုၣ်လၢကဘါထုကဖၣ်တၢ်အသိးန့ၣ်ဒီး ကလဲၤလၢတၢ်ထုကဖၣ်န့ၣ်လီၤ. ဒီးခဲမဟါ 4 နၣ်ရံၣ်စ့ၢ်ကီးန့ၣ် ပအိၣ်ဒီးသူၣ်ဘီၣ်သးစၢ် အတၢ်ဘူၣ်တၢ်ဘါ ပကွဲမုာ်ဘၣ်သးစၢ်မ့ၢ်ဂ့ၤ, သးပှၢ်မ့ၢ်ဂ့ၤ, ဖိသၣ်သ့ၣ်တဖၣ်မ့ၢ်ဂ့ၤ, ကိးဒံနီၢ်ဂၤဒဲး လၢပကဟဲဒီး ရ့လိာ်ပသး လၢသူၣ်ဘီၣ်သးစၢ် အတၢ်ဘူၣ်တၢ်ဘါအဆၢကတီၢ်စ့ၢ်ကီးန့ၣ်လီၤ. ဒီးအဆိကတၢၢ်န့ၣ် ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲ နီၣ်ဂံၢ် 1 တဆၢလီၤ. မ့ၢ်ဝံၤဒီး ပဟ့ၣ်လီၤက့ၤတၢ်ဆၢကတီၢ် လၢပဖံသရၣ်မုၣ်အဲၣ်မုၣ်စ့အစုပူၤ လၢတၢ်ထုကဖၣ်အဂီၢ်န့ၣ်လီၤ. တၢ်ထုကဖၣ်မ့ၢ်ဝံၤ ပကဆီၣ်ထွဲလၢဒိကနၣ်စၢ်ဧၢ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကဘူၣ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်. တၢ်ဘျုးတၢ်ဖှိၣ်ကစၢ် ပၢ်သးဘိစီဆှံယွၤပကစၢ်ဧၢ, ကစၢ်သးဘိ ပစံးဘျုးက့ၤနၤဖးဒိၣ်ဖးဒိၣ်လီၤ. ဆၢကတီၢ်ခဲခါဒ်အံၤ ပဒီပုၢ်ဝဲၢ်တနီၤ ဘၣ်ဃ့ၢ်မှံဟးဖျိးလၢထံကီၢ်တၢ်ကိၢ်တၢ်ဂီၤတၢ်ဒုးတၢ်ယၤ, တနီၤနီၤတုၤဆူထံချၢကီၢ်ချၢ, တနီၤနီၤလၢထံဆၢကီၢ်ဆၢ, တနီၤနီၤလၢမံၤခိၣ်သိၣ်လး, တနီၤနီၤဆူဝ့ၢ်တဖျၢၣ်ဘၣ်တဖျၢၣ်လၢအိၣ်ဘူးဒီး အဝဲသ့ၣ်ဘၣ်ပာ်လီၤတဲာ်အဟံၣ်ဃီတၢ်အိၣ်တၢ်ဆိးလီၢ်, မ့ၣ်အူဖးဆါအိးထီၣ်အကျိသၣ်ဝးသၣ်လီၤလီၤ. ပဝဲဒၣ်နဖိနလံၤလၢပအိၣ်လၢနခီၣ်ထံးမဲာ်ညါတကတီၢ်အံၤန့ၣ် လၢပအိၣ်လၢ တၢ်လီၢ်ဖဲအံၤသ့ၣ်တဖၣ်န့ၣ် ပအိၣ်မုာ်အိၣ်ခုၣ်ဘၣ်ဒံး, ပအိၣ်ဆူၣ်အိၣ်ချ့ဘၣ်ဒံး, ပဟံၣ်ပဃီတဟါမၢ်ဘၣ်, ပအိၣ်ဘၣ်ဒံးလၢပဟံၣ်ပဃီ, ပအီၣ်ဘၣ်အီဘၣ်မံဘၣ်လၢဟံၣ်ပူၤဃီပူၤ, အဝဲအံၤမ့ၢ်နဘျုးလီၤ ကစၢ်သးဘိဧၢ, တၢ်ဘျုးဒိၣ်မးန့ၣ်လီၤ. ပဒီပုၢ်ဒီဝဲၢ်လၢဘၣ်ဃ့ၢ်မှံဟးဖျိးသ့ၣ်တဖၣ်, တနီၤနီၤဟဲတုၤဆူပတၢ်အိၣ်ဖှိၣ်အပူၤဖဲအံၤ, တနီၤနီၤဟဲထီၣ်တုၤဆူပခူပူၤဝ့ၢ်ပူၤလၢအမ့ၢ်တီအူဖဲအံၤ, တနီၤနီၤကတုၤဆူတၢ်လီၢ်လၢပတသ့ၣ်ညါအီၤလီၤ. ဖဲအဝဲသ့ၣ်တုၤတၢ်လီၢ်တပူၤလၢ်လၢ်န့ၣ် ကစၢ်ဧၢ, အိၣ်ဒီးအီၤ ပၢအီၤ ဆှၢအီၤ, ဟ့ၣ်ဝဲသ့ၣ်တၢ်ဂံၢ်တၢ်ဘါလၢနီၢ်ခိတကးဘၣ်, ဟ့ၣ်ဝဲသ့ၣ်တၢ်ဂံၢ်တၢ်ဘါလၢနီၢ်သးဒၣ်လဲာ်န့ၣ်တက့ၢ်. ပသ့ၣ်ညါလီၤ, ပဝဲဒၣ်ထံဖိကီၢ်ဖိ ပပှၤကီၢ်ပယီၤဖိသ့ၣ်တဖၣ်အံၤ, ပတၢ်အၢတၢ်သီအါဝဲတုၤဒၣ်လဲာ် ပဘၣ်ကွၢ်ဆၢၣ်မဲာ်ဒီးဒုၣ်ဒါတၢ်ကီတၢ်ခဲလၢအမ့ၢ်ပထံလီၢ်ကီၢ်ပူၤကဒဲကဒဲ, ပပဒိၣ်ပပှၢ်ကဒဲကဒဲ, ပသုးမုၢ်သံၣ်ဘိလၢပၢပှၤဆှၢပှၤသ့ၣ်တဖၣ်အံၤန့ၣ်ဧါ. မ့တမ့ၢ်ဘၣ်ဒီး ဒ်သိးယွၤအလၤကပီၤကအိၣ်ဖျါထီၣ်အပတသ့ၣ်ညါဘၣ်. ပနၢ်ဟူလၢတၢ်လီၢ်တနီၤနီၤန့ၣ် တုၤတၢ်ကီတၢ်ခဲဝံၤဒ်အံၤန့ၣ် ပှၤအါဒၣ်တက့ၢ် ပှၤကကဲထီၣ်က့ၤ ပှၤစူၢ်က့ၤနာ်က့ၤတၢ်, ပှၤကကဲထီၣ်က့ၤခရံာ်ဖိလံာ်ပျဲၢ်ဘီၣ်န့ၣ် ပနၢ်ဟူဝဲလီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၤဖးဒိၣ်တမံၤလီၤ. အဃိဒီးကစၢ်သးဘိဧၢ, ပှၤလၢအဘၣ်ဃ့ၢ်မှံဟးဖျိးသ့ၣ်တဖၣ်အံၤ လဲၤသဒၣ်အီၤတဂ့ၤ. ဟံၣ်ဃီ တၢ်စုလီၢ်ခီၣ်ခိၣ် တနီၤနီၤကလီၤမၢ်ဒၣ်လဲာ်တုၤလၢဖိလံၤလီၤ. သနာ်က့န့ၣ် အိၣ်ဒီးအဝဲသ့ၣ် ဟ့ၣ်ဆူၣ်ထီၣ်အသးတၢ်ဂံၢ်တၢ်ဘါ, တၢ်လၢအဝဲသ့ၣ်လိၣ်ဘၣ်ဝဲ, တၢ်လၢအဝဲသ့ၣ်ကြၢးန့ၢ်ဘၣ်ဝဲသ့ၣ်တဖၣ် ကစၢ်ဧၢ, မၤလၢပှဲၤန့ၣ်စ့ၢ်ကီးန့ၣ်တက့ၢ်. ပဒီပုၢ်ဒီဝဲၢ်လၢဟဲတုၤအိၣ်လၢပတၢ်အိၣ်ဖှိၣ်ပူၤဖဲအံၤမ့ၢ်ဂ့ၤ, လၢခူပူၤဝ့ၢ်ပူၤဖဲအံၤမ့ၢ်ဂ့ၤသ့ၣ်တဖၣ် ပဆၢဂ့ၤဆၢဝါဘၣ်အဝဲသ့ၣ်လီၤ. အဝဲသ့ၣ်ဒုးကအိၣ်ဒီးသးတၢ်ဂံၢ်စၢ်ဘါစၢ်, တဘျီတဘျီကအိၣ်စ့ၢ်ကီးဒီးတၢ်သူၣ်တမုာ်သးတမုာ်လီၤ. သနာ်က့ကစၢ်ဧၢ, မၤမုာ်ထီၣ်အသး, ပှၤလၢမၤမုာ်ထီၣ်အသး မၤဆူၣ်ထီၣ်အဂံၢ်ဘါ, ပှၤလၢဟ့ၣ်အီၤတၢ်ဘျုးတၢ်ဖှိၣ်သ့န့ၣ်မ့ၢ်ဒၣ်ယွၤလီၤ. လဲၤသဒၣ်နဖိမုၣ်ဖိခွါ ပဒီပုၢ်ဒီဝဲၢ်လၢဘၣ်ဃ့ၢ်မှံဟးဖျိးလၢ ထံကီၢ်တၢ်ကီတၢ်ခဲတခါအံၤအဂ့ၢ်န့ၣ်တဂ့ၤ. ပၢၤအီၤဆှၢအီၤ ဒီးအိၣ်ဒီးအဝဲသ့ၣ်တဖၣ်န့ၣ်တက့ၢ်. ဒီးပစံးဘျုးစ့ၢ်ကီးနၤလီၤ. ကစၢ်ဧၢ, ပဃ့ထီၣ်တၢ်လၢနၤ ပသ့ၣ်နီၣ်ထီၣ်ပဆီတံၢ်သီတၢ်အိၣ်ဖှိၣ်လီၤ. ပဆီတံၢ်သီမ့ၢ်တၢ်အိၣ်ဖှိၣ်တနံၣ်လါတသ့အါဒံးဘၣ်. သနာ်က့ဒီးပထံၣ်ဘၣ်လၢပတၢ်အိၣ်ဖှိၣ်တဖှိၣ်အံၤ စးထီၣ်လၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်အဲၣ်လီလးနီၢ်ကစၢ်ဒၣ်ဝဲ အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ, အိၣ်ဒီးမိၢ်သးပှၢ်ပၢ်သးပှၢ်လၢဟဲအိၣ်သကိးဒီးအီၤ, အိၣ်ဒီးဖိမုၣ်ဖိခွါလၢနဟ့ၣ်န့ၢ်သါအီၤလီၤ. ကစၢ်ဧၢ, ကယဲၢ်မ့ၢ်ပှၤလၢအမၤသကိးတၢ်ဒီးအီၤ, ဆိၣ်ဂ့ၤအီၤ, တမ့ၢ်ထဲအဝဲအဒူၣ်ဖိထၢဖိဘၣ်. ပှၤလၢမၤတၢ်လၢဆီတံၢ်သီအတၢ်အိၣ်ဖှိၣ်အပူၤဖဲအံၤသ့ၣ်တဖၣ်, ဆိၣ်ဂ့ၤက့ၤအဝဲသ့ၣ်တဖၣ်, ဆိၣ်ဂ့ၤသရၣ်န့ၢ်သါဒီးအဖိမုၣ်ဖိ, ဒီးမၤလၢတၢ်အိၣ်တၢ်ဆိးအပူၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးသရၣ်လၢမၤသကိးတၢ်ဒီးကိးဒံကိးနီၢ်ဂၤဒဲး သူၣ်ဘီၣ်သးစၢ်မ့ၢ်ဂ့ၤ လၢအသနၢၣ်ဒၣ်ဝဲ, ကျဲးစၢးကရၢလၢအသနၢၣ်, ပိာ်မုၣ်ကရၢလၢသနၢၣ်, ဖိဒံဖိသၣ်လၢအသနၢၣ်, သရၣ်သရၣ်မုၣ်လၢမၤတၢ်လၢသရိာ်တဖျၢၣ်အံၤပူၤကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဒိၣ်ကတၢၢ်ကအိၣ်ဒီးသးတၢ်ဂံၢ်တၢ်ဘါအါအါဂီၢ်ဂီၢ် သးကညီၤဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ကစၢ်သးဘိ ဆၢကတီၢ်နၣ်ရံၣ် ပဃ့ထီၣ်တၢ်လၢနၤ ပဝဲပအိၣ်ဆူၣ်အိၣ်ချ့, ပအိၣ်မုာ်အိၣ်ခုၣ်ပဟးကဲလီၤ. ဒီပုၢ်ဝဲၢ်လၢအဘၣ်တၢ်ဆူးတၢ်ဆါ, အိၣ်တဆူၣ်တချ့သ့ၣ်တဖၣ်, တနီၤတနီၤကမ့ၢ်သူၣ်က့သးပှၢ်ဒီးဘၣ်ဆူးဘၣ်ဆါ, တနီၤတနီၤကမ့ၢ်သူၣ်ဘီၣ်သးစၢ်ဒီးဘၣ်ဆူးဘၣ်ဆါအိၣ်စ့ၢ်ကီးလီၤ. တနီၤတနီၤဘၣ်ဆူးဘၣ်ဆါကအိၣ်လၢတၢ်ဆါဟံၣ်, တနီၤတနီၤကအိၣ်လၢဟံၣ်လၢဃီလီၤ. ကစၢ်ဧၢ, ပှၤလၢအဘၣ်ဆူးဘၣ်ဆါသ့ၣ်တဖၣ် မၤမုာ်ထီၣ်ဘၣ်အသး, ဟ့ၣ်အီၤသးတၢ်ဂံၢ်တၢ်ဘါ, ဒီးဒုးထံၣ်န့ၢ်စ့ၢ်ကီးကသံၣ်ကသီ သရၣ်သမါလၢကွၢ်အီၤသ့ၣ်တဖၣ်, ကကွၢ်အီၤဂ့ၤဂ့ၤဘၣ်ဘၣ် ခဲခီဖျိလၢနတၢ်အဲၣ်တၢ်ကွံ ကသံၣ်သရၣ်သရၣ်မုၣ်သ့ၣ်တဖၣ် ကအဲၣ်ဘၣ်စ့ၢ်ကီးအဝဲသ့ၣ်, ကသူၣ်ကညီၤသးကညီၤဘၣ်စ့ၢ်ကီးအဝဲသ့ၣ်, အဝဲသ့ၣ်လၢတၢ်ဆူးတၢ်ဆါအပူၤဒၣ်လဲာ် ကမၤန့ၢ်သးတၢ်ဂံၢ်တၢ်ဘါ, ဒီးကအိၣ်ဆူၣ်အိၣ်ချ့ထီၣ်က့ၤ, ကသံၣ်ကသီလၢအဆိးကါဝဲခဲလၢာ် ကမ့ၢ်တၢ်ဟဲခီဖျိလၢနၤ သးကညီၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဒိၣ်န့ၢ်အါန့ၢ်န့ၣ် ကစၢ်သးဘိ ဆၢကတီၢ်နၣ်ရံၣ်အံၤ ပကွၢ်လီၤက့ၤလၢပသရိာ်တဖျၢၣ်အံၤအပူၤ ပထံၣ်ဘၣ်ဖိဒံဖိသၣ် ခါဆူညါအစၢၤအသွဲၣ် ပှၤဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ်အါမးလီၤ. ဆိၣ်ဂ့ၤက့ၤပလံၤပပှီၤပဖိပလံၤသ့ၣ်တဖၣ် လၢတၢ်ဘူၣ်တၢ်ဘါမ့ၢ်ဂ့ၤ, လၢတၢ်မၤလိမၤဒိးမ့ၢ်ဂ့ၤ, လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, ကစၢ်ဧၢ, ဆိၣ်ဂ့ၤအဝဲသ့ၣ်တဖၣ် ကကျဲးစၢးတၢ်အဂ့ၤကတၢၢ် ကဒိၣ်ထီၣ်လၢနီၢ်ခိဒီးနီၢ်သးပှဲၤဒီးတၢ်ကူၣ်သ့ သးကညီၤအံးက့ၤကွၢ်က့ၤ ပၢဆှၢခုကယာ်မၤစၢၤပဖိပလံၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. သရၣ်သရၣ်မုၣ်လၢသိၣ်လိမၤယုၤအီၤသ့ၣ်တဖၣ် ဟ့ၣ်စ့ၢ်ကီးတၢ်ဂံၢ်တၢ်ဘါ ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါအသီသီလၢအဟဲလၢနၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤပတၢ်အိၣ်ဖှိၣ်အသဲထီၣ်မ့ၢ်ဂ့ၤ, သူၣ်က့သးပှၢ် ပှၤလၢမၤသကိးတၢ်လၢပတၢ်အိၣ်ဖှိၣ်ပူၤဖဲအံၤ, စးထီၣ်လၢပတၢ်အိၣ်ဖှိၣ်သရၣ်ကိးဂၤဒဲး, ဒီးတၢ်အိၣ်ဖှိၣ်သဲထီၣ်, တၢ်အိၣ်ဖှိၣ်ပိာ်မုၣ်ကရၢ, ကျဲးစၢးကရၢ, အဝဲသ့ၣ်တဖၣ်လၢသနၢၣ်ဒၣ်ဝဲလၢတၢ်ဖံးတၢ်မၤအပူၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ကစၢ်အဘီအမုၢ်ကဒိၣ်ထီၣ်လဲၢ်ထီၣ်ဒီးကဃ့ၢ်တၢ်ဆူမဲာ်ညါ, ကအါထီၣ်ဂီၢ်ထီၣ် ပှၤအါဂၤကမူထီၣ်လၢကစၢ်အလၤကပီၤ, ပှၤအါဂၤကသ့ၣ်ညါက့ၤကစၢ်အဘျုးအဖှိၣ် ခီဖျိလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်တြီမၤတံာ်တာ် တၢ်ကိၢ်တၢ်ဂီၤဒ်အံၤသ့ၣ်တဖၣ်န့ၣ် သးသုတဟးဂီၤတဂ့ၤ. မ့မ့ၢ်တခီ ယွၤကလဲၤတၢ်ဒီးအီၤ, ယွၤကပၢၤစ့ၢ်ကီးအဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီးန့ၣ်တက့ၢ်. ကစၢ်သးဘိဧၢ, ပသ့ၣ်နီၣ်စ့ၢ်ကီး ပှၤလၢဟ့ၣ်မၤဘူၣ်မၤတီၢ်တၢ် လၢဟုတစှီၤမ့ၢ်ဂ့ၤ, ဟ့ၣ်မၤဘူၣ်မၤတီၢ်တၢ်လၢတၢ်ဆံဆဲၣ်ပူမ့ၢ်ဂ့ၤ, ဟ့ၣ်မၤဘူၣ်မၤတီၢ်တၢ်လၢတဘျီတဘျီတၢ်မၤဘူၣ်မၤတီၢ်မ့ၢ်ဂ့ၤ, တၢ်မၤဘူၣ်မၤတီၢ်ကဟဲဝဲလၢတၢ်လီၢ်အါပူၤဒီး ပှၤကမၤန့ၢ်အီၤလၢတၢ်လီၢ်အါမျိုး တၢ်ဖံးတၢ်မၤအါကလုာ်လီၤ. ပတၢ်မၤဘူၣ်မၤတီၢ်သ့ၣ်တဖၣ် ကစၢ်ဧၢ, ဆိၣ်ဂ့ၤတၢ်မၤဘူၣ်ဖိသ့ၣ်တဖၣ် ကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢတၢ်အိၣ်ဖှိၣ်အဂီၢ်, ကကဲထီၣ်တၢ်လဲၤထီၣ်လဲၤထီလၢတၢ်အိၣ်ဖှိၣ်အဂီၢ်, သးကညီၤပျၢ်ပတၢ်ဂံၢ်စၢ်ဘါစၢ်တၢ်လီၤတူာ်လီၤကာ်ဒီးဆိၣ်ဂ့ၤက့ၤ တၢ်မၤဘူၣ်ဖိသ့ၣ်တဖၣ်တက့ၢ်. ပှၤလၢဟ့ၣ်မၤဘူၣ်တၢ်သ့ၣ်တဖၣ်စ့ၢ်ကီး သုတသးမံလၢဟ့ၣ်မၤဘူၣ်တၢ်ဒီးဝံၤတဂ့ၤ. ကဟ့ၣ်လီၤသးအနီၢ်ခိနီၢ်ကစၢ်လၢတၢ်ဖံးတၢ်မၤလၢတၢ်အဲၣ်ယွၤအပူၤ, ကကျဲးစၢးဒိၣ်ထီၣ်အါထီၣ်လၢ ကစၢ်အဘီအမုၢ်အဂီၢ်, ကကျဲးစၢးဂံၢ်ဆူၣ်ဘါထီၣ်ဆူၣ်လၢကစၢ်တၢ်ဖံးတၢ်မၤအဂီၢ်, သးကညီၤဆိၣ်ဂ့ၤပတၢ်အိၣ်ဖှိၣ်ဖိကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တကတီၢ်နၣ်ရံၣ်အံၤ ပသ့ၣ်နီၣ်ထီၣ်လီၤဆီဒၣ်တၢ်ဂီၤဂီၤဖီလီၤ. အဝဲလဲၤအိၣ်လၢကီၢ်အမဲရကၤ မံမံဒီး အဲၣ်ဒူဂီၤဖိမုၣ်ဖိလီၤ. အိၣ်ထဲတဂၤလီၤ. အဝဲကျဲးစၢးမၤလိတၢ်လီၤ. ပစံးဘျုးအီၤဖးဒိၣ်ဖးဒိၣ်လၢ လဲၤအိၣ်ဖျဲၣ်လၢန့ၣ် လဲၤဒိၣ်ထီၣ်လၢပှၤထံပှၤကီၢ် အိၣ်ဖျဲၣ်လၢပှၤထံပှၤကီၢ်သနာ်က့ဒီး န့ၢ်ဘၣ်မိၢ်ဂ့ၤပၢ်ဝါလၢသ့ၣ်ညါထူသ့ၣ်ညါယွၤ, န့ၢ်ဘၣ်မိၢ်ဂ့ၤပၢ်ဝါလၢအဲၣ်ကတိၤက့ၤပပှၤကလုာ်ကျိာ်, ပထံၣ်ဘၣ်အဝဲကတိၤပှၤကညီကျိာ်သ့ဂ့ၤဂ့ၤဘၣ်ဘၣ်ဒီးပသးခုဒိၣ်မးန့ၣ်လီၤ. ဆိၣ်ဂ့ၤဂီၤဂီၤဖီ အဝဲချုးန့ၢ်ကဒီးတၢ်အိၣ်ဖျဲၣ်ဆၢက့ၤအသီတဝီလံ. ကစၢ်ဒ်ဟ့ၣ်တ့ၢ်အီၤတၢ်ဂံၢ်တၢ်ဘါနံၣ်လါလါပူၤကွံာ်အသိး, ခဲအံၤအဝဲကနုာ်လီၤဆူသးစၢ်သနၢၣ်လီၤ. ဒုးခီဖျိန့ၢ်အီၤဒီးသးစၢ်သနၢၣ် တြီဘၣ်လၢ်န့ၢ်အီၤတၢ်လ့ပစီ တၢ်ကီတၢ်ခဲ တၢ်တြီမၤတံာ်တာ်လၢအကဘၣ်အီၤသ့ၣ်တဖၣ်, မ့ၢ်ပှၤထံပှၤကီၢ်လီၤ တဒ်သိးပထံပကီၢ်ဘၣ်. တၢ်လ့ပစီသ့ၣ်တဖၣ် သုတလီၤဘၣ်လၢအလိၤတဂ့ၤအဂီၢ်န့ၣ် သးကညီၤမၤစၢၤစ့ၢ်ကီးန့ၣ်တက့ၢ်. ဂီၤဂီၤဖီနီၢ်ကစၢ်ဒၣ်ဝဲ အဝဲကျဲးစၢးလၢတၢ်ဖံးတၢ်ဖံးလိမၤဒိးအပူၤ တနံၣ်ဘၣ်တနံၣ် ဖျိထီၣ်တတီၤဘၣ်တတီၤလီၤ. အဃိဒီးကစၢ်သးဘိ အံးက့ၤကွၢ်က့ၤအီၤလၢအတၢ်ဖံးလိမၤဒိးအပူၤ, ဟ့ၣ်အီၤခိၣ်နူာ်လၢအဂ့ၤ, ဟ့ၣ်အီၤသးလၢတိၢ်န့ၢ်တၢ်ညီဒီးသးပ့ၤနီၣ်တၢ်ကီ, ဟ့ၣ်အီၤတၢ်နူလိၤနၢ်လိၤ, ကသ့ၣ်ညါယူးယီၣ်မိၢ်ပၢ်သရၣ်သမါသူၣ်က့သးပှၢ်, အဒိၣ်ကတၢၢ်ကသ့ၣ်ညါယူးယီၣ်ကစၢ်လၢဘါအီၤတဂၤ လၢအမ့ၢ်ယွၤန့ၣ် ကစၢ်ဧၢ, ဆိၣ်ဂ့ၤဂီၤဂီၤဖီတက့ၢ်. ဒိးန့ၢ်အါန့ၢ်န့ၣ် ဆၢကတီၢ်နၣ်ရံၣ်အံၤ ဖဲထီၣ်ဘူၣ်ထီၣ်ဘါထီၣ်သကိးတၢ်, ပနၢ်ဟူဘၣ်ကစၢ်ကလုၢ်ကထါလၢအသီၣ်ထီၣ်လၢပသရၣ်ဒိၣ်တဂၤလီၤ. ကဲထီၣ်တၢ်မၤလိဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒိၣ်မးလီၤ. ကစၢ်ခရံာ်မ့ၢ်တၢ်လီၤလးကစၢ်လီၤ. အဝဲမ့ၢ်ပှၤတဂၤလၢမၤလီၤလးတၢ်တချုးလၢအိၣ်ဖျဲၣ်ထီၣ်ဒီးတုၤလၢသံဒီးက့ၤထီၣ်, ဒီးကဟဲလီၤကဒါက့ၤတဘျီ ကမ့ၢ်တၢ်လီၤလး အလၢပှဲၤ လၢပဝဲဒၣ်ပှၤဟီၣ်ခိၣ်ဖိလၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်လီၤ. တၢ်ကစီၣ်လၢတနံၤအံၤအတီၢ်ပူၤ ပနၢ်ဟူအီၤဒီး ကဲထီၣ်တၢ်ဂံၢ်တၢ်ဘါဖးဒိၣ်လၢပဂီၢ်, ဒီးပကစိာ်မူစိာ်ဂဲၤအီၤလၢပတၢ်အိၣ်မူအိၣ်ဂဲၤအပူၤ, ပနၢ်ဟူအီၤဖဲဝံၤဒီးသုတဝံၤတဂ့ၤ, ပသုတပာ်လီၤတဲာ်တ့ၢ်အီၤဖဲအံၤတဂ့ၤ, မ့မ့ၢ်တခီတုၤပက့ၤလီၤဆူပဟံၣ်ပဃီ, ပကဃုဖးကစၢ်အကလုၢ်ကထါလၢအဘၣ်ဃးဒီးတၢ်လီၤလး, ဒီးပကမၤန့ၢ်အါထီၣ်သးအတၢ်ဂံၢ်တၢ်ဘါ, ပကမၤန့ၢ်အါထီၣ် နီၢ်ခိတၢ်ကူၣ်ဘၣ်ကူၣ်သ့တကးဘၣ်, ပကသ့ၣ်ညါလၢယွၤခရံာ်မ့ၢ်တၢ်လီၤလးလၢပဂီၢ်, သးကညီၤဆိၣ်ဂ့ၤက့ၤစ့ၢ်ကီးပှၤန့ၣ်တက့ၢ်. ပတၢ်ဘူၣ်တၢ်ဘါတကတီၢ်ညါအံၤ စးထီၣ်လၢအခီၣ်ထံးခၢၣ်သးတုၤလၢကတၢၢ်, နဆိၣ်ဂ့ၤပဖိမုၣ်ဖိခွါ ပှၤသူၣ်ဘီၣ်သးစၢ် သူၣ်ဝံၣ်သးဆၢတၢ်, နဆိၣ်ဂ့ၤစ့ၢ်ကီးပလံၤမုၣ်လံၤခွါ ဖိဒံဖိသၣ်သ့ၣ်တဖၣ်လၢ သူၣ်ဝံၣ်သးဆၢတၢ် ဒ့တၢ်အူတၢ်, နဆိၣ်ဂ့ၤစ့ၢ်ကီးပှၤသူၣ်ဘီၣ်သးစၢ်လၢကတဲာ်ကတီၤ ပျဲၢ်စီၣ်ခိၣ်လၢတၢ်ဃံတၢ်လၤလၢအမ့ၢ်ဖီခိၣ်ဒီးတၢ်မၤကဆှဲကဆှီသ့ၣ်တဖၣ်, ကစၢ်ဧၢ, အဝဲသ့ၣ်မ့ၢ်ပှၤမၤယွၤအတၢ်လၢအသနၢၣ်လီၤ. အဝဲသ့ၣ်တဖၣ်ဆိၣ်ဂ့ၤက့ၤအီၤလၢအသနၢၣ်ဒၣ်ဝဲစုာ်စုာ်စ့ၢ်ကီးန့ၣ်တက့ၢ်. ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်တၢ်လီၤတူာ်လီၤကာ်ခဲလၢာ် ဒိကနၣ်လၢ်ဘၣ်ပတၢ်ဃ့ထီၣ်ကိးထီၣ်လၢဆၢကတီၢ်နၣ်ရံၣ်အံၤတက့ၢ်. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တချုးလၢပလဲၤဒံးဆူပထါသးဝံၣ်ပျၢ်က့ၤတၢ်ဒံးဘၣ်န့ၣ်ဒီး, အဆိကတၢၢ်န့ၣ် ပစံးဘျုးကစၢ်ယွၤ, ဒ်ပဃ့တ့ၢ်ကစၢ်အသိးဒီးကစၢ်အိၣ်ဒီးပှၤ, တၢ်ဘူၣ်ထီၣ်ဘါထီၣ်ကစၢ်ယွၤစးထီၣ်လၢအခီၣ်ထံး တုၤလၢအဝ့ၢ်တစုလီၤ. ဒီး မ့ၣ်အူ line connection သ့ၣ်တဖၣ် တၢ်ခဲလၢာ်ခဲဆ့အံၤန့ၣ် ထံၣ်ဘၣ်လၢဘၣ်လီၢ်ဘၣ်စးလီၤ. ခီဖျိလၢကစၢ်အဘျုးဖှိၣ်ကစၢ်အတၢ်ကတဲာ်ကတီၤအဃိဒီး, ပစံးဘျုးကစၢ်ယွၤဒိၣ်နီၢ်မး ဒီးပစံးဘျုးဘၣ် ပသရၣ်ဒိၣ်လၢဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါမ့ၢ်ဂ့ၤ, ပဖံသရၣ်မုၣ်လၢ တၢ်ထုကဖၣ်အလၢအပှဲၤမ့ၢ်ဂ့ၤ, ဒီးဖိဆံးသူၣ်ဘီၣ်သးစၢ်, ဒီးပဒီပုၢ်ဒီဝဲၢ် ပှၤမၤသကိးတၢ်ကိးဂၤဒဲး တဂၤလၢအလီၢ်ဒၣ်ဝဲ, စံးဘျုးဘၣ်သုဒိၣ်မးဒိၣ်ကတၢၢ်, ပစံးဘျုးက့ၤ ကစၢ်ဖိလံၤပျဲၢ်ဘီၣ် ယွၤအပှၤဂီၢ်မုၢ်ကိးဂၤဒဲး လၢလီၢ်ယံၤ လၢလီၢ်ဘူး ဒီးလၢတၢ်လီၢ်ကိးတီၤဒဲး လၢသရိာ်စိမိၤအံၤအပူၤသ့ၣ်တဖၣ်, ပစံးဘျုးသုဒိၣ်နီၢ်မး, ကစၢ်ယွၤကဆိၣ်ဂ့ၤသုထူထူတီတီ လၢတၢ်အိၣ်မူတၢ်လဲၤတၢ်ဆူညါ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ဒီးခဲအံၤန့ၣ် ပကဘါထုကဖၣ် စံးဘျုးဆိကစၢ်ယွၤ လၢတၢ်ကတဲာ်ကတီၤအဂီၢ်န့ၣ်လီၤ. ပဃ့ကညးဘၣ်လၢပဝဲၢ်မုၢ်သရၣ်မုၣ်မုၢ်ဒါ အဝဲဒၣ်ကဘါထုကဖၣ် စံးဘျုးက့ၤကစၢ်ယွၤလၢတၢ်ကတဲာ်ကတီၤအဂီၢ်. ပစံးဘျုးက့ၤယွၤလၢတၢ်အီၣ်, ပပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးလီၤ. တနံၤညါအံၤန့ၣ် ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် လၢပကဟဲသုးဘူးသးလၢတခီၣ်ထံးမဲာ်ညါ ပဟဲ ဒီးပနၢ်ဟူဘၣ်နကလုၢ်ကထါသ့ၣ်တဖၣ်, ဒီးမ့ၢ်တၢ်လၢအမၤမံမၤမုာ်ပသး ပအီၣ်ဘၣ်သးအတၢ်အီၣ်လၢတနံၤညါအံၤ, ဒီးပသူၣ်ခုသးခု ဒီးပသူၣ်မံသးမုာ်ဒိၣ်မး လၢန့ၢ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်အံၤအဃိ တၢ်ဘျုးဒိၣ်မး, မ်နမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ဒီးပအိၣ်ဒီးတၢ်ဘူၣ်သကိးဘါသကိးနၤ လၢသရိာ်နတၢ်လုၢ်လီၢ်စီဆှံအပူၤ, ဝံၤအလီၢ်ခံန့ၣ်ဒီး ပသးအိၣ်စံးဘျုးစံးဖှိၣ်က့ၤကစၢ်ယွၤ, ခီဖျိလၢတၢ်ဘူၣ်တၢ်ဘါဝံၤအလီၢ်ခံန့ၣ် အိၣ်ဝဲဒၣ်ဒီး တၢ်ကတဲာ်ကတီၤဝဲဒၣ်နီၢ်ခိတၢ်အီၣ်တၢ်အီ, အဃိဒီး ပစံးဘျုးက့ၤကစၢ်ယွၤ, ခီဖျိလၢပဖိမုၣ်နီၢ်ဂီၤဖီ နီၢ်ကစၢ်ဒၣ်ဝဲန့ၣ်အိၣ်ဖျဲၣ်ဆၢက့ၤလၢချုးန့ၢ်ဝဲဒၣ်, ဒီးအဝဲဒၣ် ကသူၣ်အိၣ်သးအိၣ်ပဝဲယွၤပှၤဂီၢ်မုၢ်သ့ၣ်တဖၣ် ဒီးကတဲာ်ကတီၤန့ၢ်စ့ၢ်ကီးပှၤနီၢ်ခိတၢ်အီၣ်လီၤ. ခဲကဒီးပဘါယွၤမ့ၢ်ဝံၤ ဒီးပကက့ၤလီၤဒီးပကဟံးန့ၢ်အီၣ်သကိးလီၤ. ဒီးတၢ်အီၣ်လၢပဟံးန့ၢ်အီၣ်န့ၣ် ကကဲထီၣ်ဂံၢ်ဘါအိၣ်ဆူၣ်အိၣ်ချ့ပှဲၤဒီးသူၣ်ဖးသးဆး, သ့ၣ်ညါဆၢက့ၤနဘျုးနဖှိၣ်တက့ၢ်. ဆိၣ်ဂ့ၤက့ၤ တၢ်အီၣ်လၢပကဟံးန့ၢ်အီၤ ဒီးဆိၣ်ဂ့ၤက့ၤ ဟံၣ်ဖိဃီဖိ ဒူၣ်ဖိထၢဖိလၢကတဲာ်ကတီၤန့ၢ်ပှၤတၢ်အီၣ်အံၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ အါန့ၢ်ဒိၣ်န့ၢ်ဒံးအလီၢ် ဒိၣ်ကတၢၢ်ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့လၢနီၢ်ခိနီၢ်သး ကပှဲၤဒီးတၢ်သူၣ်ခုသးခုလၢတၢ်အိၣ်မူထီဘိတဘိယူၢ်ဃီကသ့ ဆိၣ်ဂ့ၤက့ၤ ဖိမုၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤတဂၤအံၤန့ၣ်တက့ၢ်. ထဲလၢခရံာ်ကစၢ်မံၤ ပဃ့ကညးနၤ ပစံးဘျုးစံးထီၣ်ပတြၢၤနၤ ဒီးပကဟံးန့ၢ်အီၣ်သကိးကစၢ်အဘျုးအဖှိၣ်လီၤတၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. တၢ်ဘျုးလီၤ. လၢတၢ်ပျၢ်က့ၤ ပတၢ်ဘူၣ်တၢ်ဘါလၢဆၢကတီၢ်နၣ်ရံၣ်ခဲအံၤန့ၣ်ဒီး ပကသးဝံၣ်သကိးထါသးဝံၣ်တယုၢ်န့ၣ်လီၤ. ထါအသီနီၣ်ဂံၢ် 64, ထါအသီနီၣ်ဂံၢ် 64, ယ့ၣ်ၡူးအိၣ်ဖျဲၣ်လၢပဂီၢ်, 64, ယ့ၣ်ၡူးအိၣ်ဖျဲၣ်လၢပဂီၢ်, အိၣ်ဝဲဒၣ်လွံၢ်ဆၢ, ကသးဝံၣ်အီၤကိးဆၢဒဲးမ့ၢ်ဝံၤဒီး ပတံၤသရၣ်ဒိၣ်ဆၣ်ကပီၤထူ အဝဲဒၣ်ကဆိၣ်ဂ့ၤပျၢ်က့ၤတၢ်, ဒီးပကသးဝံၣ် မ်ယွၤဆိၣ်ဂ့ၤဒီးကွၢ်က့ၤသုမ့ၢ်ဝံၤအလီၢ်ခံန့ၣ် ပကဆၢဂ့ၤဆၢဝါလိာ်သကိးပသး လၢ Merry Christmas အတၢ်သးဝံၣ်စ့ၢ်ကီးန့ၣ်လီၤ. ပှၤလၢကတီခိၣ်ရိၣ်မဲန့ၣ် ပှၤလၢပဝဲၢ်မုၣ်သရၣ်မုၣ်စၢ်လါမုၣ်န့ၣ်လီၤ. ပှၤဖိသၣ်လၢပဂီၢ်အိၣ်ဖျဲၣ်ဖိခွါ, ယွၤဟ့ၣ်လီၤပှၤ, ပှၤဟီၣ်ခိၣ်ဖိကမၤအီၤဒီးကယဲၢ်ကလုၢ်လၢထါ, ပှၤဟီၣ်ခိၣ်ဖိကမၤအီၤဒီးကယဲၢ်ကလုၢ်လၢထါ. အမံၤတၢ်ဃူတၢ်ဖိးစီၤပၤ ကဘၣ်တၢ်စံးပတြၢၤ, ပှၤလီၤလးဒီးပှၤကူၣ်လိာ်တၢ်အီၣ်ဆၣ် အဒိၣ်ကတၢၢ်, ပှၤလီၤလးဒီးပှၤကူၣ်လိာ်တၢ်ကစၢ်ဒိၣ်ကတၢၢ်. အစိကမီၤကအါထီဘိ အဘီအမုၢ်ဝါဟီၣ်ခိၣ်, မူခိၣ်ကထံၣ်တၢ်တီတၢ်လိၤ ဟီၣ်ခိၣ်တၢ်ဃူတၢ်ဖိး, မူခိၣ်ကထံၣ်တၢ်တီတၢ်လိၤ ဟီၣ်ခိၣ်တၢ်ဃူတၢ်ဖိး. ပှၤဖိသၣ်လၢပဂီၢ်အိၣ်ဖျဲၣ်ဖိခွါ, ယွၤဟ့ၣ်လီၤပှၤ, ပှၤလီၤလးဒီးပှၤကူၣ်လိာ်တၢ်, တၢ်ဒိၣ်ကတၢၢ်ကစၢ်, ပှၤလီၤလးဒီးပှၤကူၣ်လိာ်တၢ်, တၢ်ဒိၣ်ကတၢၢ်ကစၢ်. ဒီးခဲကနံၣ်အံၤ ကစၢ်ယ့ၣ်ၡူးခရံာ်ဘျုးအဖှိၣ်, ပပၢ်ကစၢ်ယွၤ တၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤဒိၣ်, ဒီးသးမုၢ်စီဆှံကစၢ်တၢ်ရ့လိာ်မုာ်လိာ်, ယွၤပကစၢ်လၢအမူဝဲလီၤထူလီၤယိာ် ထံၣ်တၢ်တူၢ်ကွၢ်တၢ်ဖျါသ့တၢ်လၢာ်, ပယွၤပကစၢ်လၢမူခိၣ်အတၢ်ဆိၣ်ဂ့ၤဆိၣ်ဝါထူထူတီတီ, မ်ကလီၤကဒုဘၣ်မုာ်ပဆၢကဟုကယာ်လၢ်ဘၣ်က့ၤကစၢ်ယွၤပှၤဂီၢ်မုၢ် လၢဟဲဘူၣ်သကိးဘါသကိးယွၤ ပှၤကိးဂၤဒဲးအလိၤ, ဃုာ်ဒီးမုၢ်တူၢ်ပှၤတီၤ သူၣ်က့သးပှၢ်ဂံၢ်စၢ်ဘါစၢ်အိၣ်တဆူၣ်တချ့, ဟဲတတုၤတသ့အိၣ်ဒံးလၢဟံၣ်လၢဃီ အိၣ်ဒံးလၢလီၤဘူၣ်လီၤယံၤ, လၢထံလီၢ်ကီၢ်ပူၤဒီးထံဂုၤကီၢ်ဂၤကိးဂၤဒဲးအလိၤ, ပဆၢက့ၤပတၢ်အိၣ်မူခဲအံၤဒီးဆူညါဒီးအစိၤစိၤအဃၣ်ဃၣ်န့ၣ်တက့ၢ်. မ်ယွၤဆိၣ်ဂ့ၤဒီးကွၢ်က့ၤသု, မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလိၤ, မ်ယွၤအဘျုးအဖှိၣ်ဘါသုထီဘိ, ယွၤအဘျုးအဖှိၣ် လီၤဘၣ်သုတက့ၢ်. အၤမ့ၣ်. ပကဆၢဂ့ၤဆၢဝါလိာ်သကိးပသးလၢ Merry Christmas တၢ်သးဝံၣ် သရၣ်မုၣ်စၢ်လါမုၣ် ကတီခိၣ်ရိၣ်မဲန့ၢ်ပှၤန့ၣ်လီၤ. Merry Christmas to you. Merry Christmas to you. Merry Christmas to you all. Merry Christmas to you. May God bless you always. May God bless you always. May God bless you forever. May God bless you always. Merry Christmas to you all.